နံၤဟါလၢအဂ့ၤ ဒီပုၢ်ဝဲၢ်နီၢ်ကၠီဒ့မုၣ်ဒ့ခွါလၢကနၣ်အံၤတၢ်လၢပျၢၤသ့ၣ်တဖၣ်ကိးဒံနီၢ်ဒဲးနီၤ. မ်သုကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါနဒုၣ်နဒါဒၣ်သုဝဲကိးဒံနီၢ်ဒဲးတက့ၢ်နီၤ. တၢ်နံၤအံၤဒုး စီၤဟ့ၣ် Karen Story ဟဲက့ၤလီၤကဒါဒီးလံ ဒီပုၢ်ဝဲၢ်သ့ၣ်ဧၢနီၤ. ဒီးစံးဘျုးဘၣ်စ့ၢ်ကီးဒီပုၢ်ဒီဝဲၢ်လၢကနၣ်အံၤတၢ်လၢပျၢၤသ့ၣ်တဖၣ်, ဒီးဟ့ၣ်ဂံၢ်ဟ့ၣ်ဘါစ့ၢ်တ့ၢ်လံယၤလၢ subscribe သ့ၣ်တဖၣ် တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးဒီပုၢ်ဒီဝဲၢ်လၢ အဝဲတဟ့ၣ်ဂံၢ်ဟ့ၣ်ဘါဒံးယၤလၢ subscribe ဘၣ်သ့ၣ်တဖၣ်, ဒီးမ့ၢ်ကွၢ်ဘၣ်ဒံးယတၢ်လၢပျၢၤဒီးမ့ၢ်ကနၣ်ဘၣ်ယတၢ်လၢပျၢၤသ့ၣ်တဖၣ် ဃ့ဝံသးစူၤသုလၢသုကဟ့ၣ်ဂံၢ်ဟ့ၣ်ဘါစ့ၢ်ကီးယၤလၢ subscribe သ့ၣ်တဖၣ်နီၤ. အဃိန့ၣ်ဒီးတၢ်နံၤအံၤဒုးတတဲထီတဲယုာ်လၢၤဘၣ်, ပကလဲၤဝဲဒၣ်လၢတၢ်လၢပျၢၤလီၤ. ဒီးတၢ်လၢပျၢၤတယုၢ်န့ၣ် အခိၣ်တီဝဲဒၣ်လၢ အဝဲ တၢ်သယုၢ်က့ၤယသးလၢနၤနီၤ. တၢ်သယုၢ်က့ၤယသးလၢနၤနီၤ. ကွၢ်တၢ်တဲဝဲဒၣ်လၢ ညါတဘျီန့ၣ်လၢပျၢၤတဘျီန့ၣ်န့ၣ်, တၢ်တဲဝဲဒၣ်လၢသဝီဖးဒိၣ်တဖျၢၣ်အပူၤ တၢ်တဲဝဲ, သဝီတဖျၢၣ်န့ၣ်ဒုးတမ့ၢ်ကီသဝီလၢအဖိဘၣ်နၤ, သဝီဖးဒိၣ်ဖိတဖျၢၣ်ညါ, အဃိသတးန့ၣ်ဒုး အဝဲဒၣ်န့ၣ်ဒုး တၢ်လီၢ်တတီၤန့ၣ်ဒုး ပှၤကဲဒိၣ်ကဲထီပှၤလၢအဒိၣ်ကျိၣ်ဒိၣ်စ့ဒုး အိၣ်ဝဲဒၣ်တဂၤ တၢ်တဲဝဲ ပှၤတဂၤန့ၣ်ဒုး မ့ၢ်အဲၣ်ဒိးလီၤကီဒ်သိးလီၤလၢ ဟီၣ်ခိၣ်, မ့ၢ်တဲဝဲဒၣ်လၢဟီၣ်ခိၣ်ဖိပတီၢ်တၢ်လီၤကီန့ၣ် ဒ်သိးဝဲဒၣ်လီၤလၢ မ့မ့ၢ်လီၤဖဲကျိၣ်စ့ ကသ့ၣ်ကဆီ ကျီပနၢ်ထီၣ်ဆီတၢ်ဖိတၢ်လံၤလၢ အလီၤကီဝဲဒ်သိးထူစ့သ့ၣ်တဖၣ်န့ၣ်ဒုး တလိၣ်ကိၢ်လိၣ်ဂီၤဘၣ် တၢ်အိၣ်တၢ်ယၢၤလၢပှဲၤခဲလၢာ်လီၤ တၢ်တဲဝဲ. ဒီးတၢ်တဲဝဲဒၣ်လၢအဝဲဒၣ်န့ၣ်န့ၣ် အိၣ်စ့ၢ်ကီးဒီးဟံၣ်ဖိဃီဖိလီၤ. အိၣ်ဒီးအမါ အိၣ်ဒီးအဖိမုၣ်တဂၤ တၢ်တဲဝဲ. သထ့တဂၤန့ၣ်န့ၣ် အတၢ်အိၣ်မူ တၢ်တဲဝဲဒၣ်အဝဲန့ၣ် အိၣ်မူန့ၣ်န့ၣ် လီၤကီဝဲဒၣ်အဖိဒိၣ်မး, လီၤကီဝဲဒၣ်အဖိအါဒံအါဂၤ, ဘၣ်ဆၣ်သနာ်က့န့ၣ် အဖိအိၣ်ဒၣ်ထဲအဖိမုၣ်ဖိတဂၤလီၤ. အမါနာ်က့န့ၣ် မ့ၢ်ပှၤတဂၤလၢအညါဘီၣ်ဒံးလီၤ. ဘၣ်ဆၣ်သနာ်က့န့ၣ် ဟံၣ်သထ့တဂၤန့ၣ် အဝဲညါပှၢ်ထီၣ်တစဲးလံ. ဘၣ်ဆၣ်သနာ်က့န့ၣ် လီၤကီဝဲဒၣ်အဖိဒံး, ဘၣ်ဆၣ်သနာ်က့န့ၣ် အဖိတအိၣ်လၢၤဘၣ်နီၤ. ဒီးအဝဲဒၣ်န့ၣ်န့ၣ် တနံၤဘၣ်တနံၤ တနံၤဘၣ်တနံၤန့ၣ် လၢအတၢ်ဖံးတၢ်မၤသ့ၣ်တဖၣ် ဒ်အမ့ၢ်ဝဲဒၣ်သထ့တဂၤအသိးန့ၣ်န့ၣ် ဘၣ်ဖံးဘၣ်မၤဘၣ်လဲၤဘၣ်က့ၤယဲၢ်လီၤနၤ. ဒီးတၢ်အိၣ်ဒီးတၢ်ဖံးတၢ်မၤဒီဒူၣ်ဒီထၢဒ်သိး အိၣ်ဒီးခ့ဒီးပှၤဒီဒူၣ်ညါ တၢ်တဲဝဲ. ဒီးအဝဲဒၣ်န့ၣ်န့ၣ် အိၣ်စ့ၢ်ကီးဒီးအဖိမုၣ်ဖိတဂၤလၢ အအဲၣ်ဘၣ်ဝဲဒီး အဲၣ်ဝဲဒိၣ်ကတၢၢ်ဒီး အဲၣ်ဝဲလီၤကၠိလီၤကဲၤ တၢ်တဲဝဲ. ဒီးအဝဲဒၣ်န့ၣ်ဒုးပှၤနၤ အဖိမုၣ်တဂၤန့ၣ်ဒုး မၢဝဲဒၣ်တၢ်လဲၤထီၣ်ကၠိ, မ့ၢ်ဘၣ်ဃးလၢ တၢ်ဖံးလိမၤဒိးသ့ၣ်တဖၣ်န့ၣ်ဒုး မၢဝဲဒၣ်လဲၤဖံးလိမၤဒိး တၢ်တဲဝဲ. ဒီးအဝဲအဖိမုၣ်န့ၣ်န့ၣ် ပှၤနၤ မ့ၢ်စ့ၢ်ကီးပှၤတဂၤလၢအဖျဲးတဂၤယဲၢ်လီၤနၤဧၢ တၢ်တဲဝဲ. မ့ၢ်ဘၣ်ဃးလီၤလၢတၢ်ဖံးလိမၤဒိးပူၤဒုး ထီၣ်ကၠိသ့ၣ်တဖၣ်န့ၣ်ဒုး ပှၤဒိၣ်ထီၣ်တဖှဲးဃီဒ်သိး ပှၤမၤလိတၢ်တီၤပတီၢ်ဒ်သိး ပှၤလူၤဝဲဒၣ်အခိၣ်နူာ်တန့ၢ်တနၢၤနီတဂၤဘၣ်နၤ. မ့မ့ၢ်အဝဲ သထ့အဖိမုၣ်တဂၤန့ၣ်ဒုး ဖျဲးဒိၣ်မး လၢတၢ်ဖံးလိမၤဒိးမ့ၢ်ဂ့ၤ, လၢတၢ်ကူၣ်ဘၣ်ကူၣ်သ့တၢ်စံးတၢ်ကတိၤသ့ၣ်တဖၣ်န့ၣ် တၢ်ကွဲးလံာ်ကွဲးလဲၢ်သ့ၣ်တဖၣ်န့ၣ်န့ၣ် ပှၤနၤ ပှၤလူၤအခံတချုးနီတဂၤဘၣ် တၢ်တဲဝဲ. မ့ၢ်ပှၤတဂၤလၢအဖျဲးဒိၣ်မးတဂၤလီၤ တၢ်တဲဝဲ. ဒီးအဝဲဒၣ်န့ၣ်လၢအဖံးလိမၤဒိးတၢ်အကျါန့ၣ်န့ၣ် တၢ်တဲဝဲဒၣ်ဒ်သိး ပှၤလၢအကဲဒိၣ်ကဲပှၢ်အဖိအလံၤန့ၣ်အိၣ်ဝဲ, ဒီးပှၤလၢပှၤဖှီၣ်သံယာ်ဂီၤအဖိအလံၤနာ်က့ အိၣ်စ့ၢ်ကီးဝဲဒၣ်လီၤ. ဒီးအဝဲဒၣ်န့ၣ်န့ၣ် မၤလိဝဲဒၣ်အသးန့ၣ် ဟးဃုသ့ၣ်ညါလိသးဘၣ်ဃးလၢ ပှၤဖံးလိမၤဒိးတၢ်အကျါန့ၣ် ပှၤအိၣ်ဝဲပှၤအိၣ်ဝဲဒၣ်ကလုာ်ကလုာ်. ဒီးအဃိန့ၣ်ဒီး အဝဲဒၣ်န့ၣ်န့ၣ် တုၤမ့ၢ်လၢအမၤလိတၢ်ဖျိထီၣ် အဝဲဒၣ်ပကတဲယၤလဲၣ် ဖျိထီၣ် 12 တီၤညါန့ၣ်ဘျီန့ၣ် ဟဲက့ၤဝဲဒၣ်လၢအမိၢ်အပၢ်သဝီလီၤ. ဒီးတုၤမ့ၢ်ဒၣ်လၢ အဝဲဒၣ်ဟဲက့ၤလၢအမိၢ်အပၢ်သဝီတၢ်လီၢ်တၢ်ကျဲလၢအမိၢ်အပၢ်တၢ်လီၢ်လံၤအဃိသတးဒီး အမိၢ်အပၢ်န့ၣ် တဲအီၤဖိမုၣ်ဧၢ, နဲဒၣ်အံၤဒုး နအိၣ်တဂၤလီၤ, နဒီပုၢ်ဝဲၢ်နအိၣ်တဂၤလီၤ. အဃိန့ၣ်ဒုးပၢ်ဒုး အဲၣ်ဒိးလၢနကလဲၤထီၣ်ကၠိလၢအဒိၣ်အထီလၢအဝဲဒၣ် ဒ်သိး college ကၠိ, အဃိန့ၣ်ဒုး နကဘၣ်လဲၤထီၣ်လီၤနၤ. ပှၢ်တၢ်တဲဝဲဒၣ်လၢ အဝဲသဝီဖးဒိၣ်တဖျၢၣ်န့ၣ်အပူၤနာ်က့ဒုး ပှၤအိၣ်စ့ၢ်ကီးဝဲဒၣ်တဂၤနၤ တၢ်တဲဝဲ. ပှၤတဂၤန့ၣ်ဒုး တမ့ၢ်ကီဝဲဒၣ်လၢပှၤလၢအထူးအတီၤယဲၢ်ဘၣ်, ကဲဝဲဒၣ်ပှၤဖှီၣ်ဖိယာ်ဖိ ပှၤမၤမုၢ်ဆ့ၣ်အီၣ်မုၢ်ဂီၤလီၤ. တၢ်ပိာ်ခွါဖိတဂၤက့နၤ, အဝဲဒၣ်န့ၣ်ဒုးကွၢ်ဂ့ၤဝဲဒၣ်လၢသထ့အဖိမုၣ် တၢ်တဲဝဲ. ဒီးအဝဲဒၣ်ဘၣ်တနံၤန့ၣ် သထ့အဖိမုၣ်တဂၤန့ၣ်န့ၣ် တၢ်လဲၤထံၣ်ဘၣ်လိာ်သးဒီးအဝဲဒၣ်လၢ တၢ်ပိာ်ခွါဖိတဂၤန့ၣ်နၤဧၢ တၢ်တဲဝဲ. သထ့အဖိမုၣ်တဂၤနာ်က့ တုၤမ့ၢ်ဝဲဒၣ်လၢအထံၣ်ဘၣ်ဝဲဒၣ်တၢ်ပိာ်ခွါဖိတဂၤန့ၣ်ဘျီန့ၣ်န့ၣ် သူၣ်အိၣ်သးအိၣ်ဝဲတဲဝဲ. တၢ်တဲဝဲဒၣ်လၢအသူၣ်အိၣ်သးအိၣ်ဝဲဘျီန့ၣ် တၢ်အဲၣ်ဘၣ်ဝဲနၤဧၢ. အဃိဒီးတၢ်ပိာ်ခွါဖိတဂၤနာ်က့န့ၣ် ထံၣ်ဝဲဒၣ်သထ့အဖိမုၣ်ဒီး အဲၣ်ဘၣ်ဝဲက့ၢ်လီၤ တၢ်တဲဝဲတဘျီညါန့ၣ်န့ၣ် ခံဂၤန့ၣ် ပီၣ်လိာ်သးခံခံဂၤန့ၣ် တၢ်တဲတၢ်နံၣ်နူၤနံၣ်နူၤ တၢ်လဲၤလၢထံကျိဖိကပၤန့ၣ် တၢ်တဲသကိးတၢ်ကယီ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 လီၤဒီး တၢ်အဲၣ်ဘၣ်လိာ်သးနၤဧၢ, တဲလိာ်သးလၢတၢ်အဲၣ်တၢ်ကွံအဂ့ၢ်အကျိၤလံနၤ. ဖဲန့ၣ်ဘျီန့ၣ် မ့မ့ၢ်လၢတၢ်ပိာ်ခွါဖိတဂၤန့ၣ်ဒီး တၢ်တဲဝဲဒၣ်လၢအဝဲဒၣ်န့ၣ်န့ၣ် ကဲဒၣ်လၢဖိၣ်ဃဲဖိလီၤ. အမိၢ်အပၢ်န့ၣ် တအိၣ်ဘၣ် အဝဲအိၣ်ဒိၣ်ထီၣ်ဒၣ်လၢအမုၢ်အဖါတံၢ်အသိးအကျါအံၤလီၤ. အဃိဒီးတၢ်တဲဒၣ်ဒီးသထ့အဖိမုၣ်န့ၣ် တၢ်တဲဝဲ, အါ ခွါမုၣ်ဧၢ, ဝဲဒၣ်အံၤဒုး ကၠီဒုး ကဲဒၣ်ပှၤဖှီၣ်ဖိယာ်ဖိသၢ အဝဲဖိၣ်ဃဲလီၤ. အဃိသတးဒီး မ့ၢ်နၤဒုး နကဲလၢ ပှၤတူၢ်ဒိၣ်ကီးဒိၣ်အဖိအလံၤအံၤဒုး ပှၤနၤ ကွၢ်နၤဂ့ၤနာ်က့ သးအိၣ်ဘၣ်နၤနာ်က့ဒုး အဲၣ်နၤ အဲၣ်နၤတဘူၣ်ဘၣ်. သးလီၢ်ကီအဲၣ်နၤ ဘၣ်ဆၣ်နာ်က့ဒုး နမိၢ်နပၢ်ဒုး တမ့ၢ်ပှၤ ကတမ့ၢ်ပှၤသ့ၣ်တဖၣ်လၢ တအဲၣ်တဘၣ်သူၣ်ဘၣ်သးဝဲဒၣ်နၤလၢယၤဘၣ်န့ၣ် လီၤတံၢ်လံ. အဃိဒၣ်န့ၣ်ဒီး အဝဲဒုးအိၣ်လီၤလၢပကဘၣ်ဟးတဲလိာ်ကွဲဘၣ်စၢၤတၢ်ကါအံၤဒီး ပကဘၣ်ပာ်ဘၣ်စၢၤလၢတၢ်ဂဲၤလိာ်ကွဲလီၤနၤ. ပကပာ်ဒ်သိးလၢတၢ်အဲၣ်တၢ်ကွံနီၢ်ကီၢ်ဒ်သိးလၢပကအဲၣ်လိာ်သးဒ်သိးကါန့ၣ်ဒုး ပပာ်လီၤတဘူၣ်ဘၣ်နၤ. မ့မ့ၢ်လၢသထ့အဖိမုၣ်တဂၤန့ၣ်ဒုးတဲဝဲ ကၠီဧၢ, ပှၢ်နၤ, ယကွၢ်နၤဒုး မ့မ့ၢ်လၢယတၢ်အိၣ်မူတစိၤဒုး ယမ့ၢ်အဲၣ်ဘၣ်နၤဒုး ယသူၣ်မုာ်သးမုာ်လီၤ. တလိၣ်ကိၢ်လိၣ်ဂီၤဘၣ် ဘၣ်ဆၣ်နာ်က့ဒုး ယမိၢ်ယပၢ်နာ်က့သ့ၣ်ဒုး ယအိၣ်တဂၤလီၤ. အဃိနာ်န့ၣ်ဒုး ယမိၢ်ယပၢ်နာ်က့သ့ၣ်ဒုး ယမ့ၢ်တဲလၢ ယမ့ၢ်အဲၣ်ဘၣ်လၢနၤန့ၣ် ယအဲၣ်ဘၣ်နၤန့ၣ်ဒုး အဝဲသ့ၣ်ဒုးကပျဲအဲၣ်ယၤလီၤ. အဃိနာ်ဒီး နာ်က့ဒုးပှၢ်နၤ ယဘၣ်က့ၤစးဝဲလၢယမိၢ်ယပၢ်ဒံးက့ၤ. ဒီးတၢ်ပိာ်မုၣ်ဖိတဂၤန့ၣ်န့ၣ် စးထီၣ်ဝဲဒၣ်ထံၣ်ဘၣ်ဝဲဒၣ်ကၠီဖိၣ်ဃဲဖိတဂၤန့ၣ်ဘျီန့ၣ်န့ၣ် တၢ်အိၣ်ဝဲတသ့အိၣ်ဝဲတဘၣ်လၢၤဘၣ်နၤ တၢ်တဲဝဲ တၢ်က့ၤလၢဟံၣ်နာ်က့သ့ၣ်န့ၣ် ပှၢ်နၤ တၢ်အီၣ်မ့ၤအီထံတဝံၣ်လၢၤဘၣ်. ပတီၢ်ညါတုၤလၢအီၣ်မ့ၤအီထံတဝံၣ်လၢၤဘၣ် လီၤဃဲၤညါကယီကယီန့ၣ်. ဖဲဘျီဒီးသထ့တဂၤန့ၣ် ကွၢ်လၢဖိမုၣ်န့ၣ် တဲဝဲဖိမုၣ်ဧၢဒီး နဘၣ်မနုၤလီၤ တဘျီညါနအီၣ်မ့ၤတဝံၣ်နအီထံတဝံၣ်ဒီး နတၢ်လဲၤလိၣ်ထီၣ်သးဒ်လဲၣ်နၤ. အဖိမုၣ်န့ၣ် ကွၢ်ထီၣ်ဝဲဒၣ်အပၢ်မဲာ်န့ၣ် ပၢ်ဧၢ, ပှၢ်ယကွၢ်က့ၤဝဲဒၣ်လၢ အဝဲကၠီဖိၣ်ဃဲတဂၤန့ၣ်နၤဧၢ, ဒီးအဃိန့ၣ်ဒုးပှၢ်နၤပၢ် ယကဘၣ်မၤဒ်လဲၣ်နၤ. အပၢ်တဲဝဲဒၣ် ဟ့ၣ် မၤဘူးနီၢ်စဲးတဂ့ၤနၤဧၢ, ကၠီဖိၣ်ဃဲကၠီဖိၣ်ကွၢ် မတၤဒုမတၤဒုမၤဘူးနီၢ်စဲးတဂ့ၤ, နဖျိအီၤလီၤတီၤ 10 လၢသီလီၤ. အဃိန့ၣ်ဒုးမၤဘူးနီၢ်စဲးဒံးတဂ့ၤနၤ. ဖဲန့ၣ်ဘျီဒီးအဖိမုၣ်န့ၣ်ဒုးပှၢ်နၤ တူၢ်ဘၣ်ဝဲတမုာ်လၢၤဘၣ်နၤ. အပၢ်တဲအီၤယါန့ၣ်ဘျီန့ၣ်န့ၣ် ပှၢ် အဝဲတဲဒီးအပၢ်လံနၤ, ပၢ်, ပှၢ် ယအိၣ်တမုာ်လၢၤလဲၣ်နၤ, ယအဲၣ်ဒိးလဲၤအိၣ်ကိးဝဲဒၣ်ကၠီဖိၣ်ဃဲနၤ. ပှၢ်ပၢ်ပှံၢ်ရၢဘျီန့ၣ် အပၢ်တဲဝဲဒၣ် နအိၣ်ဖဲသဝီပူၤဖဲတသ့လၢၤဘၣ်နၤဒုး, အဝဲဒၣ် နပၢ်ပၢ်အံၤဒုးကလဲၤဆှၢဝဲနၤလၢတၢ်လီၢ်လၢအဂၤလၢ ကၠိဒိၣ်ကၠိထီလီၤ. အဃိန့ၣ်ဒုးဒီး ခဲမုၢ်ဆ့ၣ်န့ၣ် ကတဲာ်ကတီၤထီၣ်နသး. ဖဲမ့ၢ်လီၤတၢ်ပိာ်မုၣ်ဖိတဂၤန့ၣ်န့ၣ် သထ့အဖိမုၣ်တဂၤန့ၣ်လၢဟါလီၤခီဘျီန့ၣ် တၢ်လဲၤဝဲဒၣ်လၢကၠီဖိၣ်ဃဲအိၣ်နၤ. တၢ်လဲၤလၢကၠီဖိၣ်ဃဲအိၣ်, ကၠီဖိၣ်ဃဲတဂၤန့ၣ်ဒုး ဒိၣ်ပိာ်ခွါဒုး ပှၢ်ပှၤဒိၣ်ထီၣ်သီဝဲ, ဒိၣ်ပိာ်ခွါဒုး နလိၣ်တဲလၢယိၤနၤ မုၣ်ကနီၤအိၣ်ဖဲသဝီပူၤကျါန့ၣ်ဒုး ကွၢ်ဂ့ၤကိးဂၤဒဲးအံၤလီၤ. ကၠီဖိၣ်ဃဲတဂၤန့ၣ်ဒုး တမ့ၢ်ကီးလၢပှၤဒိၣ်တၢ်တဂ့ၤဒိၣ်တၢ်တဝါဘၣ်ဒုး တမ့ၢ်က့ဘၣ် တၢ်တဲဝဲ. မုၣ်ကနီၤဖိန့ၣ်ဃ့အဲၣ်ဝဲဒၣ်ကၠီဖိၣ်ဃဲတဂၤန့ၣ်ဒီဒူၣ်ဒီထၢညါ, ဘၣ်ဆၣ်နာ်က့ကၠီဖိၣ်ဃဲတဂၤန့ၣ် တအဲၣ်ဝဲနီတဂၤယ့ၢ်ဘၣ်. ဖဲမ့ၢ်လီၤန့ၣ် တုၤဝဲဒၣ်လၢတၢ်ပိာ်မုၣ်ဖိသထ့ဖိမုၣ်ဖိတဂၤန့ၣ် လဲၤဟးလၢအအိၣ် မုၢ်ဟါလီၤခီတၢ်လဲၤဟးလၢအအိၣ်ဘျီန့ၣ်န့ၣ် တၢ်တဲဝဲ သထ့ဖိမုၣ်န့ၣ် တၢ်တဲအီၤ, ကၠီဧၢ, တဘၣ်ဟံးဒံးနမါတဂ့ၤနၤ, ယပၢ်မၢယလဲၤထီၣ်ကၠိဒံး, ယလဲၤထီၣ်ကၠိယမ့ၢ်ဖျိထီၣ်န့ၣ် ယကဟဲက့ၤကဒါလၢနအိၣ်, ယကဟဲက့ၤလၢနအိၣ်ဒီးကွၢ်ဖဲဝဲဒၣ်လၢ ယပၢ်တၢ်မုၢ်လၢ်မ့ၢ်လၢပှဲၤဝဲဒၣ်လၢယလဲၤထီၣ်ကၠိဖျိထီၣ်လံန့ၣ်န့ၣ်, တလိၣ်ကိၢ်ဘၣ်, တဘျီညါဒုး ယပၢ်အဲၣ်ဝဲဒီးနၤဒီးယၤလီၤတံၢ်လံ. ဒီးဖဲန့ၣ်ဘျီန့ၣ်န့ၣ် ကၠီဖိၣ်ဃဲတဂၤနာ်က့ဒုး ကွၢ်ဝဲဒၣ်သထ့အဖိမုၣ်ဂ့ၤတၢ်ဒုးဒီး တဲဝဲတသ့လၢၤယ့ၢ်ဘၣ်န့ၣ်ဘျီဒုးဒီး တၢ်ကွၢ်အီၤညီသထ့အဖိမုၣ်တဂၤန့ၣ် မ့ၢ်တဲဝဲဒ့မုၣ် နကအဲၣ်ကၠီနီၢ်ကီၢ်ဧါနၤ, နမ့ၢ်အဲၣ်ကၠီနီၢ်ကီၢ်ဒုး ကၠီကအိၣ်ခိးနၤလီၤ. ဘၣ်ဆၣ်နာ်က့ဒုး နမ့ၢ်တအဲၣ်ကၠီနီၢ်ကီၢ်ဘၣ်ဒုး ကၠီတအိၣ်ခိးနၤဘၣ်. ဖဲန့ၣ်ဒီးသထ့ဖိမုၣ်တဂၤန့ၣ် တၢ်ကွၢ်လီၤဝဲဒၣ်ကၠီဖိၣ်ဃဲမဲာ်န့ၣ်တဲဝဲ, ကၠီဧၢ, နမ့ၢ်တအိၣ်ခိးယၤဘၣ်ဒုး ယမ့ၢ်ဟဲက့ၤလၢနအိၣ်ဒုး ယမ့ၢ်တထံၣ်နၤလၢၤဘၣ်ဒုး ယၤနာ်က့ဒုး ယကမၤသံလီၤယသးယ့ၢ်လီၤနၤ. ဝ့ၢ်ပတီၢ်တုၤညါလၢန့ၣ်ညါဟါနၤ, ကၠီဖိၣ်ဃဲဆိကမိၣ်ထီၣ်လၢသး, အိၣ်ခ့နၤဒ့မုၣ်, မုၢ်ကၢ်န့ၣ်န့ၣ်တလိၣ်ဘၣ်နၤ ဒီးနတၢ်အၢၣ်လီၤဒီးနကစၢ်မၤဟးဂီၤတဂ့ၤအီၤ. ဖဲန့ၣ်ဘျီန့ၣ် ပှၤ တုၤဝဲဒၣ်လၢမုၢ်နၤခီထီၣ်တစဲး မုၢ်နၤထီၣ်တစဲးလံ, သထ့ဖိမုၣ်န့ၣ်ဟဲက့ၤလီၤ. လဲၤအိၣ်ကိးဝဲဒၣ်ကၠီဖီၣ်ဃဲဝံၤဘျီန့ၣ် တၢ်ဟဲက့ၤ ဟဲက့ၤလၢအဟံၣ်ဘျီန့ၣ်န့ၣ် ပှၤအပၢ်ဒုးကျံၣ်ဃီၤလၢတၢ်ကပၤန့ၣ်တဘျီလီၤ. အပၢ်သ့ၣ်ညါထွဲဝဲဒၣ်လၢအဖိမုၣ်န့ၣ် လဲၤဟးအိၣ်ကိးကၠီဖီၣ်ဃဲတၢ်တနၤန့ၣ်န့ၣ်, ဘၣ်ဆၣ်သနာ်က့ဒီးအပၢ်န့ၣ်ဒုးတတဲဆၢတတဲအီၤဒၣ်နီတမံၤဘၣ်. ဒီးမုၢ်ဆ့ၣ်ထီၣ်ဘျီန့ၣ် ပှၤနၤ အဝဲအပၢ်ဒီး အပၢ်န့ၣ်ကဲလၢသထ့မ့ၢ်ဧါ. အဃိသတးန့ၣ်ဒီး အပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် အိၣ်လၢပှဲၤလီၤ. တၢ်တဲဝဲ တၢ်မၢဝဲဒၣ်တၢ်ဒိးထီၣ်လ့ၣ်ဧါ တၢ်ဒိးထီၣ်မတၤဒုလဲၣ်လီၤန့ၣ် တၢ်လဲၤဆှၢဝဲဒၣ်အဖိမုၣ်တဂၤန့ၣ် လၢခီလ့ၣ်ကၠိလၢခူပူၤဝ့ၢ်ပူၤလီၤ. ဖဲန့ၣ်ဘျီဒီးအဖိမုၣ်န့ၣ်လဲၤဝဲဒၣ်လၢခူပူၤဝ့ၢ်ပူၤန့ၣ်န့ၣ် တၢ်တဲဝဲ မ့မ့ၢ်အိၣ်လၢလီၢ်ခံဒုန့ၣ် ပှၤသထ့တဂၤန့ၣ်ဒုး သူၣ်တဂ့ၤသးတဝါကူၣ်ထီၣ်တၢ်ကယီကယီလံ. တၢ်လဲၤဝဲဒၣ်လၢကၠီဖီၣ်ဃဲအိၣ်န့ၣ် တၢ်လဲၤကွၢ်လီၤကၠီဖီၣ်ဃဲတဘျီတဘျီ လၢအသးပူၤန့ၣ်ဒုး ပှၤဖိၣ်ဃဲတဂၤန့ၣ် ဒိၣ်ပိာ်ခွါဂ့ၤနၤဧၢ, ဒိၣ်ပိာ်ခွါဒုး ဒိၣ်ထီၣ်သီသီဖိဖးဒိၣ်ဖးထီလီၤအဲၣ်လီၤကွံနၤဧၢ, အဃိန့ၣ်ဒုးပှၤနၤ ယဖိမုၣ်ကွၢ်ကဂ့ၤကဲဃဲနၤ, ဘၣ်ဆၣ်နာ်က့ဒုးပှၤတဂၤဒုးဘၣ်ကျဲၤဝဲလီၤနၤ, မ့ၢ်တကျဲၤဝဲဘၣ်ဒုး မ့ၢ်တမၤသံဝဲဘၣ်ဒုး မ့ၢ်တကူၣ်ထီၣ်တၢ်နီတမံၤလၢပှၤတဂၤဖီခိၣ်ဘၣ်ဒုး ဘၣ်သ့ၣ်ဒုးန့ၣ် ပှၤ ကယါဒီးယဖိမုၣ်, ယဖိမုၣ်ဒုး အဲၣ်ဘၣ်အီၤအဃိန့ၣ်ဒုး ပှၤအံၤဒုး တပ့ၢ်ဘၣ် ယတလီၤကီဘၣ်နၤ. ဖဲန့ၣ်ဘျီန့ၣ် ပှၤ သထ့တဂၤန့ၣ်ဒုး တၢ်တဲဝဲဒၣ်အိၣ်ဒီးပျဲၢ်ဖိဒ်သိးအိၣ်ကလုာ်ကလုာ်ယံၤနၤ. ဖဲန့ၣ်န့ၣ် တၢ်က့ၤတဲဝဲဒၣ်ပျဲၢ်ဖိန့ၣ် ပှၤ ပျဲၢ်ဖိသ့ၣ်ဧၢ, လဲၤရှဲကွံာ်န့ၢ်ဝဲဒၣ်ယၤပှၤဖိၣ်ဃဲအိၣ်တဂၤ ဖဲသဝီဖးဒိၣ်တဖျၢၣ်န့ၣ်အပူၤန့ၣ်, ပှၤတဂၤန့ၣ်ဒုး မ့ၢ်တရှဲဝဲဘၣ်ဒုး တပ့ၢ်ဘၣ်နၤ ယကွၢ်တမုာ်နီတစဲးဘၣ်. ဖဲန့ၣ်ဘျီဒီး တၢ်တဲလၢသထ့အပျဲၢ်ဖိတဂၤက့ၤ အိၣ်ဝဲဒၣ်ကလုာ်ကလုာ်ယံၤနၤ. တၢ်တဲဝဲဒၣ်မုၢ်တနံၤဝဲဒၣ်လၢသထ့ဟ့ၣ်လီၤတၢ်ကလုၢ်ယါဘျီန့ၣ် ပှၤလဲၤ သထ့ပျဲၢ်ဖိကျါန့ၣ်လဲၤလီၤ တၢ်တဲဝဲ လဲၤလၢကကူၣ်မၤသံဝဲဒၣ် ကၠီဖီၣ်ဃဲဖိတဂၤန့ၣ်လီၤနၤ. ဒီးဖဲန့ၣ်ဘျီန့ၣ် ပှၤနၤ ပှၤလဲၤကွဲထီၣ်ဝဲဒၣ်သထ့အပျဲၢ်ဖိနာ်က့အကျါန့ၣ် အိၣ်ဒီးပှၤလၢအသူၣ်ဂ့ၤသးဝါအိၣ်တဂၤက့ၤ တၢ်တဲဝဲ. တၢ်လဲၤလၢကျဲလီၤ တၢ်လဲၤတုၤဝဲဒၣ်လၢဖိၣ်ဃဲဖိအဟံၣ်ဘျီန့ၣ် တၢ်ဆိကမိၣ်ထီၣ်လၢအသးပူၤ, ပှၤကၠီဖီၣ်ဃဲဂၤဒုး ဘၣ်ကျဲၤဝဲဒုးမၤ ပှၤမၤသံသးလီၤဘၣ်နၤဧၢ. တၢ်သကိးဖိလၢအဂၤတရၢနာ်က့သ့ၣ်နာ်က့ဒုး တမ့ၢ်လၢအဝဲသ့ၣ်န့ၣ် သ့ၣ်ညါဝဲဒၣ်လၢဖိၣ်ဃဲတဂၤန့ၣ် တမ့ၢ်ပှၤတဂၤလၢဟးမၤတၢထီၣ်တၢလီၤတၢ်ယံၤဘၣ်. တမ့ၢ်ပှၤတဂၤလၢအဝဲကူၣ်အၢကူၣ်သီမၤသံမၤဝီညီတၢ်ပတီၢ်တအိၣ်ဘၣ်. ဒီးလၢပှၤကမၤသံအီၤယါဒုးပတီၢ်ဒုး ပှၤမၤသံပှၤသးတလီၤနီတဂၤယံၤဘၣ်နၤ. သထ့အပျဲၢ်ဖိတဖုန့ၣ်န့ၣ် ပှၤတဲသကိးတၢ်ကယီကယီ, ဘျီန့ၣ်လဲၤထီၣ်ဝဲဒၣ်လၢကၠီဖီၣ်ဃဲတဂၤန့ၣ်အဟံၣ် တၢ်တဲဝဲ. တၢ်လဲၤကိးလီၤဝဲ ဖိဒိၣ်ခွါတနီၤ တၢ်ကိးလၢခွါတနီၤနၤ. ကွၢ်ဖိၣ်ဃဲဟဲလီၤလၢတစဲးဖိနၤ, ပှၤဖါတံၢ်သ့ၣ်ကၠီသ့ၣ် အဲၣ်ဒိးတဲဒၣ်ဒီးသုတစဲး အဲၣ်ဒိးတဲဒၣ်နၤတစဲး. ဖဲန့ၣ်ဖိၣ်ဃဲနာ်က့ကွၢ်လီၤအၢ တၢ်တဖုသထ့အပျဲၢ်ဖိမုၣ် အီယၤဒုးဘျးလံအသု တဘျီညါဒုးဖိၣ်ဃဲန့ၣ် ဆိကမိၣ်လၢသးပူၤန့ၣ်, ဘျီန့ၣ် တၢ်ဟဲလီၤလၢဒၢးခီၣ်ထံးန့ၣ် ဖိၣ်ဃဲဟဲလီၤကယီကယီဟဲလီၤဝဲဒၣ်လၢအဒၢးခီၣ်ထံးဘျီန့ၣ် တၢ်ကွၢ်ထီၣ်ဝဲဒၣ်သထ့အပျဲၢ်တရူၢ်န့ၣ်မဲာ်န့ၣ် တဲဝဲဒၣ် သုလိၣ်တၢ်မံၤမံၤဧါနၤ. ဖဲန့ၣ်ဘျီန့ၣ် သထ့အပျဲၢ်ဖိတဖုန့ၣ် ကွၢ်ဃီမဲာ်န့ၣ်တဲဝဲ ကၠီဖီၣ်ဃဲဧၢ, ဖိဒိၣ်ခွါဖိၣ်ဃဲဧၢ, ပှၤနၤအံၤဒုးနအိၣ်ဝဲဒၣ်ဖဲသဝီပူၤဒုးတညီလၢၤဘၣ်နၤ, နအိၣ်ဖဲသဝီပူၤဒုးယံာ်ယံာ်ဒုး သထ့ကမၤသံဘၣ်ဖုးနၤလီၤ. အဃိန့ၣ်ဒုးတၢ်တနံၤညါန့ၣ် သထ့မၢလီၤပှၤလၢ အမၢဝဲဒၣ်လၢပကဟဲမၤသံဝဲနၤ. အဃိဒၣ်ဒီးဝဲဒၣ်အံၤဒုးပမၤသံနၤ ပသးတလီၤဘၣ်နၤ ဝံသးစူၤလီၤနၤ. ပဝဲဒုးပတဲညီနၤတီတီယါလီၤ, ဖါတံၢ်သ့ၣ်ကၠီသ့ၣ်အကျါန့ၣ် ပမၤသံနၤ ပသးတလီၤပသးတတုၤဘၣ်. အဃိသတးန့ၣ်ဒီး နထၢၣ်နမီၤ နတၢ်ဖိတၢ်လံၤလၢနဟံၣ်ပူၤဃီပူၤလၢနတၢ်လိၣ်နတၢ်အိၣ်မတၤလဲၣ်အိၣ်လဲၣ်န့ၣ် ဝံထီၣ်ဝဲ, ဒီးပကလဲၤဆှၢဝဲနၤလၢပှၢ်ပူၤနၤ, ပကလဲၤဆှၢပူၤဖျဲးဝဲနၤ, လဲၤအိၣ်ဝဲလၢပှၢ်ပူၤန့ၣ်. ဖဲန့ၣ်ဘျီဒီး တၢ်တဲဝဲဒၣ်လၢ ဖိၣ်ဃဲန့ၣ် အၢ အၢ မဲာ်ဂီၤနါဂီၤထီၣ် သူၣ်တမုာ်သးတမုာ်လၢၤဘၣ်နၤ. ဖဲန့ၣ်ဘျီန့ၣ် ဖိၣ်ဃဲန့ၣ်န့ၣ် ဝံထီၣ်ဝဲဒၣ်ဒီးအထၢၣ်အမီၢ်လီၤန့ၣ် ဖျိးဝဲဒၣ်လီၤ. လဲၤအိၣ်ဝဲဒၣ်လၢပှၢ်ပူၤလံ. လဲၤအိၣ်တၢ်လီၢ်တတီၤန့ၣ်ဒုးပျီၢ်မး, အဝဲဒၣ်န့ၣ်ဒုး မ့မ့ၢ်လၢသထ့အပျဲၢ်ရၢၢ်န့ၣ်န့ၣ် လဲၤတကုာ်ဘျီန့ၣ် သထ့အပျဲၢ်တကျါန့ၣ် ဟဲက့ၤဝဲလီၤ တၢ်တဲဝဲ. ဒီးသထ့အပျဲၢ်တဖုန့ၣ် ဟဲက့ၤတုၤလၢ အဝဲသထ့အိၣ်လီၤန့ၣ် တဲဝဲဒၣ်သထ့ဧၢ, ဖဲမုၢ်ကၢၢ်ဒုး ပတီၢ်ဝဲဒၣ်ဒီးသ့ၣ်နီၣ်ကုာ်တကုာ်န့ၣ်ဒုး ဂၤဝဲပှၤလၢအသံလံမး, ပဝံၣ်ဟိးဝဲဒၣ်ဖိၣ်ဃဲတဂၤန့ၣ်ဒုး အတဟိးလၢၤဘၣ်နၤ ပတီၢ်ဝဲဒၣ်လၢ အကီၢ်ဆၢၣ်ထံး အခိၣ်သၣ်ဃံလၢအချၢဃံတကပၤန့ၣ် တဲဝဲ. ပတီၢ်ဒီးသ့ၣ်နီၣ်ကုာ်ပပၢဒီး ခံထံၣ်န့ၣ်, တၢ်ရ့လီၤဖဲန့ၣ်န့ၣ် ဆိကမိၣ်သးဒုးတညီလၢၤဘၣ်, ပှၤန့ၣ်ဒုးကီၢ်ဆၢထံးဒုးနတီၢ်ဒုး ဒီးသ့ၣ်နီၣ်ကုာ်မုာ်စုယါန့ၣ်ဒုး ပှၤဂဲၤဆၢထၢၣ်တန့ၢ်နီတဂၤလၢၤဘၣ်နၤ. ဖဲန့ၣ်ဒုးသထ့သးခုလံနၤ, သထ့ဆိကမိၣ်ဒုး ပှၤကၠီၤဖိၣ်ဃဲဒုး ဘျးလံ တဘျီညါဒုး ယဖိမုၣ်ဒုး လိၣ်ကိၢ်တၢ်လၢအဂီၢ်လၢၤဘၣ်နၤ. ဖဲန့ၣ်ပှၤနၤ, ကၠီၤဖိၣ်ဃဲဒုး လဲၤဃုအိၣ်တၢ်လီၢ်အံၤလီၤ, တဘျီညါန့ၣ်ဒုး လဲၤဃုအိၣ်တၢ်လီၢ်တတီၤ တၢ်တဲဝဲ, တၢ်တဲဝဲဒၣ်လၢ ကစၢၢ်ဖးဒိၣ်ဖးထီတဖျၢၣ်န့ၣ် အခီၣ်ထံးန့ၣ်န့ၣ် ပှၤ ထံလီၤဆူအိၣ်ဖဲန့ၣ်တခါ, တၢ်တဲဝဲအိၣ်ဒ်သိး အဝဲတၢ်တကၢၤပူၤယါန့ၣ်န့ၣ် တၢ်ထံလီၤဆူပျီၣ်မး တၢ်လီၢ်တတီၤန့ၣ်ဒုး အိၣ်ဒီးသံၣ်ဒီးဖီ, တၢ်တဲဝဲဒၣ်နကွၢ်လၢနပာ်န့ၣ် ဂ့ၢ်သူဂ့ၢ်ဂီၤကျါ နကွၢ်ဒီးလံန့ၣ်တကပၤဒုး နီၢ်ဖိမံၤဖိ သွ့ဖးအ့ၣ်အသွ့ဘိဧါ, ပီၢ်ဖိယါဖိဧါ, နကွၢ်န့ၣ် ပျီၣ်ဒိၣ်မး တၢ်လီၢ်တတီၤန့ၣ်ဒုး ထံလီၤဆူအိၣ်ဝဲ တဲဝဲဖဲန့ၣ်န့ၣ်. ဖဲန့ၣ်ဘျီဒီး ဖိၣ်ဃဲတဂၤန့ၣ်န့ၣ် ဆိကမိၣ်လီၤသးနၤ, ပှၤမ့ၢ်အိၣ်ဖဲဒုး အီၣ်ဘၣ်မ့ၤအီၣ်ဘၣ်ထံဒုး စံးတပျ့ၤတဝၢ်ဒံးဘၣ်. မုၢ်မနၤခီမး ကက့ၤဃုအီၣ်ဃုသးလၢပှၤသဝီပူၤထံၣ်ဧါနၤ. ဒီးဖဲန့ၣ်ဒုး ဖိၣ်ဃဲနာ်က့ၤဒုး တ့ထီၣ်ဝဲဒၣ်အလီၢ်အကျဲမူနီၣ်ဝဲဒၣ်မံတြီၢ်တဂၤလီၢ်န့ၣ် တၢ်တဲဝဲ, တ့ထီၣ်အလီၢ်ကျဲလီၤဒီး ဝံၤဝဲဒၣ်ဒီးဟုသးနွံဘ့ၣ်ဃိးဘ့ၣ်ဝဲဒၣ်ဖီဂီၢ်ယါလီၤန့ၣ်, ဒီးဟါလီၤခီလီၤန့ၣ် တၢ်က့ၤဃုဃုအီၣ်ဝဲဒၣ်ဟုသးလၢအမုၢ်ဂၤဖါတံၢ်ဟံၣ်နၤ တၢ်တဲဝဲ. တၢ်က့ၤဃုအီၣ်ဟုသးလၢမုၢ်ဂၤဖါတံၢ်ဟံၣ်လီၤန့ၣ် တၢ်မုၢ်ဂၤဒီးဖါတံၢ်န့ၣ် တၢ်တဲအီၤ ဖိဒိၣ်ခွါဖိၣ်ဃဲဧၢ, ဟဲက့ၤလီၣ်ဖျါနသးအါတဂ့ၤ, တၢ်ဟူထီၣ်သါလီၤဒိၣ်မးလၢသထ့န့ၣ်, အဝဲဒၣ်ပှၤတဲလၢ အပျဲၢ်ဖိန့ၣ် တဲလၢ အဝဲသ့ၣ်န့ၣ် မၤသံနၤဝံၤလံအဃိသတးဒီး ဟဲက့ၤလီၣ်ဖျါနသးအါတဂ့ၤနၤ. ဒီးသဝီပူၤ တၢ်တဲဝဲဒၣ်ဖဲန့ၣ်န့ၣ် သဝီဖးဒိၣ်တဖျၢၣ်န့ၣ်အပူၤန့ၣ် ပှၤမုၣ်ကနီၤဖိဒိၣ်ထီၣ်သီလၢ လီၤအဲၣ်လီၤကွံတကျါန့ၣ်ဒုး တၢ်လူၤဃုကွၢ်စူၣ်ဝဲဒၣ်ကၠီဖိၣ်ဃဲလံ. ပှၤလူၤဃုကွၢ်ကၠီဖိၣ်ဃဲဒီးဖှဲးမုၣ်ကနီၤဖိလၢအကွၢ်ဂ့ၤကၠီဖိၣ်ဃဲတဒူၣ်န့ၣ်ဒုး ပှၢ်နၤ တၢ်သံကွၢ်ဒၣ်မိၢ်ပၢ်မ့ၢ်ဂ့ၤ တၢ်ဟဲသံကွၢ်ဒၣ်ကၠီဖိၣ်ဃဲအဖါတံၢ်မုၢ်ဂၤတကျါန့ၣ်န့ၣ် တဲဝဲခွါဖိၣ်ဃဲဂၤလဲၤကဖျဲးနၤ. ဘျီန့ၣ် အမုၢ်ဂၤဖါတံၢ်တကျါန့ၣ် တဲဝဲဒၣ်လၢ မ့ၢ်ပှၤဟဲကွဲထီၣ်ဝဲဒီးလဲၤက့ၤဖျဲးဖျီၣ်ဒီးသ့ၣ်ညါလၢၤဘၣ်နၤ, ကၠီဖိၣ်ဃဲတဂၤဒီးလီၤမၢ်ဝံၤလံနၤ, မ့ၢ်ပှၤမၤသံဝံၤလံအဟီဧါ, နၢ်ဟူလၢသထ့အပှၤတၢ်လဲၤမၤသံဝံၤအီၤလံ. ပှၢ်ပှၤသဝီဖိဒီသဝီတၢ်တဲဝဲတဘျီညါန့ၣ်ဒုး ပှၤမုၣ်ကနီၤဖိကျါန့ၣ်ဒုး တၢ်လဲၤညါလၢသထ့အိၣ်န့ၣ်တဲဝဲ, ဝ့ၢ်နမၤသံဖိၣ်ဃဲယၤလဲၣ်နၤ, ဖိၣ်ဃဲတဂၤန့ၣ် ကဲယတၢ်အဲၣ်တီလီၤနၤ, ဝ့ၢ်ပှၤတၢ်ပိာ်မုၣ်ကျါန့ၣ်ဒုး ဒီဖှဲး တၢ်လဲၤဝဲဒၣ်လၢ အဝဲသထ့တဂၤန့ၣ်အိၣ်န့ၣ် တၢ်လဲၤတဲကိးမုၢ်နံၤဒဲး ကိးမုၢ်နံၤဒဲး. ဖဲလီၤန့ၣ်န့ၣ် သထ့တဂၤန့ၣ်န့ၣ် ကၠီၣ်ထံလီၤသးအံၤ တၢ်တဲဝဲ, ကၠီၣ်ထံလီၤသးလၢကျဲယၤလဲၣ်န့ၣ် ကၠီၣ်ထံလီၤသးလၢ ပှၤဝဲဒၣ်န့ၣ် ပှၤဖိမုၣ်အိၣ်ဒီဒူၣ်ဘၣ်ဆၣ်နာ်က့န့ၣ် ပှၤဒီပုၢ်ဝဲၢ်မုၣ်ခံဂၤသၢဂၤဒၣ်လဲာ်န့ၣ် ကွၢ်က့ၤဖိၣ်ဃဲပြးပြးလီၤ. အဝဲဖိမုၣ်အိၣ်တဂၤဒုး ကွၢ်ဖိၣ်ဃဲတဂ့ၤဘၣ်လၢအိၣ်လၢကျဲကသ့လၢၤယဲၢ်ဝဲလဲၣ်နၤ, အဝဲသထ့ဆိကမိၣ်လီၤသးန့ၣ် ဒီးဖဲလီၤန့ၣ် ပှၤတၢ်ပိာ်မုၣ်ကျါန့ၣ် လဲၤတဲဝဲဒၣ်သထ့ယါန့ၣ် ကိးမုၢ်နံၤကိးမုၢ်နံၤလီၤ သထ့ကနၣ်တကဲလၢၤဘၣ် သထ့ဟးထီၣ်ဝံၤလၢအဝဲသဝီဖျၢၣ်န့ၣ်လီၤနၤ. အိၣ်တ့ၢ်ဝဲဒၣ်ဟံၣ်အဃီဒီးအပျဲၢ်ဖိပျဲၢ်လံၤန့ၣ် သထ့နာ်က့ဒုးလဲၤဝဲဒၣ်လၢ အဝဲ ပှၤလဲၤဃု မၤဒၣ်ထူစ့တၢ်လီၢ်တၢ်ကျဲအလီၢ်လံ. ဖဲန့ၣ်ဘျီန့ၣ် သထ့နာ်က့န့ၣ် လဲၤမၤထူလဲၤမၤလွဲလဲၤလၢအပျဲၢ်ဖိကျါလံနၤ တဘျီညါန့ၣ်ဒုး ဒီးတၢ်လဲၤအိၣ်တလါခံလါသၢလါဘျီ တၢ်ဟဲက့ၤကဒါအံၤနၤ, တၢ်ဟဲက့ၤကဒါလီၤ မ့မ့ၢ်လၢ ကၠီဖိၣ်ဃဲတဂၤန့ၣ်ဒုး အိၣ်လၢပှၢ်ပူၤန့ၣ် ပျီၣ်လံနၤဧၢ တၢ်တဘျီညါဒုး မၤဒီးကျိတခိၣ် ပဲပျိၢ်ကၠီၤကပၤတခိၣ်န့ၣ်န့ၣ် ကၠီၤပျိၢ် ဒဲကပၤ ဒဲခိၣ်ဒဲပျိၢ်တခိၣ်န့ၣ်န့ၣ် ပှၤနၤ ဝၢ်လၢပှၢ်ပူၤန့ၣ် တၢ်ဟးခးအိၣ်ဆၣ်ဖိကီၢ်ဖိၣ်ဃဲ ဃဲနၤကၠီဖိၣ်ဃဲန့ၣ်ဒုး ဒွးဝဲဒုး မ့ၢ်မုၢ်တနံၤဒုး သထ့နၤဒုး နကူၣ်သံယၤဒုး နဖိမုၣ်ဒုး ကဘၣ်ဘျးဒီးယၤတၢ်ဟီနၤ ဆိကမိၣ်ဝဲဃဲဃဲန့ၣ် ဒီးတၢ်တဲဝဲတယံာ်တမီၢ်က့ဘၣ်နၤ အိၣ်ဝဲဒၣ်တနံၣ်ခံနံၣ်ယါန့ၣ်ဘျီန့ၣ်န့ၣ် တၢ်အဝဲသထ့ဖိမုၣ်န့ၣ်န့ၣ် ဖျိထီၣ်ကၠိလီၤနၤ ဖျိထီၣ်ကၠိဒၣ်ရဲၣ်န့ၣ် တၢ်ဟဲက့ၤန့ၣ် တၢ်ဟဲစံၣ်ဒၣ်ရဲၣ်လၢ ကၠီဖိၣ်ဃဲအဟံၣ်လီၤ. ဝ့ၢ်တမီၢ်န့ၣ်ညါ ဟဲက့ၤစံၣ်ဒၣ်ရဲၣ်လၢကၠီဖိၣ်ဃဲဟံၣ်ဘျီန့ၣ် ပှၤတၢ်ဟဲသံကွၢ်ကၠီဖိၣ်ဃဲအိၣ်ဖဲလဲၣ်. ဖျါန့ၣ် ပှၤသဝီဖိကျါန့ၣ်န့ၣ် တဲကိးပှၤ ဃါပ့ၤပိာ် အ့န့ၢ်ပ့ၤပိာ်ဝဲဒၣ်လၢသထ့အဖိမုၣ်နၤ, နပၢ်န့ၣ်မၤသံဝဲဒၣ်ကၠီဖိၣ်ဃဲလံ. ဝ့ၢ် သထ့ဖိမုၣ်ဆိကမိၣ်ဒၣ်ရဲၣ်ထံကီၢ် ယပၢ်တဂၤမၤသံဝဲလၢကၠီဖိၣ်ဃဲဒုး ယၤဒုး ယသံလီၤနၤ တဘျီညါအံၤဒုး, ယအိၣ်တမုာ်အိၣ်တယုၢ်လၢၤယဘၣ် ယဲဒၣ်ကါအံၤဒုး, ဒီးပှၤ ယပၢ်တဂၤဒီးမၤသးကါအံၤဘၣ်လဲၣ်နၤ. ဖ လီၤန့ၣ် သထ့ဖိမုၣ်တဂၤန့ၣ် တၢ်အိၣ်ယါန့ၣ် ပှၢ်အိၣ်ဝဲတမုာ်အိၣ်ဝဲတယုၢ်လၢၤဘၣ်လီၤန့ၣ် တၢ်က့ၤလၢအဟံၣ်န့ၣ်, ဒီးပၢ်နာ်က့ တၢ်ဟဲက့ၤလၢဟံၣ်ယဲလီၤ. တဘျီညါန့ၣ်ဒုး ပှၢ်အဖိမုၣ်ဖျိထီၣ်ကၠိလံဧါဒၣ် တဘျီညါန့ၣ်ဒုး ဒီးအဖိမုၣ်ဖျိထီၣ်လၢ ကၠိဒိၣ်ကၠိထီဘျီန့ၣ်န့ၣ်, တၢ်မၤဝဲဒၣ်ဒ်သိး တၢ်အီၣ်မူးအီၣ်ပှဲၤနၤ, တမ့ၢ်လၢ အဝဲဒၣ် ဖျီအဖိမုၣ်ယါန့ၣ်တမ့ၢ်ဘၣ်, ပှၤမၤဘူးမူးမၤပှဲၤဒ်သိး ပှၤအီၣ်ပျီၤဘှဲယါန့ၣ်, ပှၢ်အီၣ်ဒီးဖဲနၤ, ဖဲန့ၣ်ဘျီန့ၣ် ပှၤသဝီဖိနာ်က့ဒုး လဲၤအီၣ်ဒုး လဲၤအီၣ်တနီၤ မ့မ့ၢ်လၢအသးဟ့ဝဲဒၣ် အဝဲသထ့ဒုးအိၣ်တနီၤယဲနၤ ကွၢ်သထ့တန့ၢ်ဘၣ် တဲဝဲ ဒီးဘၣ်ဆၣ်နာ်က့န့ၣ် တၢ်တဲဝဲဒၣ်လၢကၠီဖီၣ်ဃဲန့ၣ် ဘၣ်တနၤလၢလါကပီၤန့ၣ်, တၢ်ဟဲက့ၤဟးဝဲဒၣ်လၢသဝီပူၤ တၢ်တဲဝဲတၢ်လဲၤကွၢ်ကၠူၣ်လၢသထ့ကရၢၢ်ပူၤန့ၣ်, တၢ်လဲၤထံၣ်ဝဲဒၣ်လၢ အဝဲသထ့အဖိမုၣ်ဆ့ၣ်နီၤဝဲဒၣ်လၢ အဝဲစၢၤပူၤ တၢ်တဲဝဲ, တုၤမ့ၢ်လၢအဝဲလဲၤလၢသထ့အကရၢၢ်ပူၤဒီးကွၢ်ကၠူၣ်ဝဲဒၣ်လၢသထ့အဖိမုၣ်ဆ့ၣ်နီၤလၢစၢၤပူၤဘျီန့ၣ်န့ၣ်, ကၠီဖီၣ်ဃဲန့ၣ် ဖီၣ်လီၤလၢၢ်ဖိတဖျၢၣ် တၢ်တဲဝဲ, တၢ်ကွံာ်ဝဲကျီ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 , တၢ်ကွံာ်ဝဲဃဲကနၤ, တၢ်ကွံာ်ဝဲဃဲဒီး ဖဲန့ၣ်ဒီး ကွံာ်အသ့သ့ဘၣ်ဘၣ်လဲၤဘၣ်ညီတီတီဝဲဒၣ်သထ့တဂၤန့ၣ်အဖိမုၣ်န့ၣ် ဖီ သထ့အဖိမုၣ်ဆိကမိၣ်ဒီး မတၤကွံာ်လၢလၢၢ်ဖိတဖျၢၣ်လဲၣ်နၤ, တၢ်ကွၢ်ကၠူၣ်ဃီတၢ်လၢတၢ်ကပၤန့ၣ် လါကပီၤကြၢးနၤ တဘၣ်လၢမုၢ်နၤယီၤထီၣ်တစဲးလံ ဖဲန့ၣ်ဒုး, မ့မ့ၢ်လၢသထ့ဒုး အိၣ်ဒီးအခ့အပှၤနာ်က့သ့ၣ်ဒုး ပှၢ်ခ့ပှၤထီၣ်နာ်က့ဖံးတၢ်မၤတၢ်လီၤဘှံးလီၤတီၤလံ အမိၢ်အပၢ်သထ့ဒီးအမါဒုးမံဖီၣ်ဟုလိာ်သးဃဲဃဲလံ, မ့ၢ်အဖိမုၣ်ဒုးမံတန့ၢ်ဘၣ် တၢ်နၤန့ၣ်ဒုး ဒီးတၢ်သယုၢ်ဘၣ်လၢကၠီဖီၣ်ဃဲယဲနၤ, ဖဲန့ၣ်ဘျီဒီးကၠီဖီၣ်ဃဲကွံာ်အီၤဒီးလၢၢ်ဒီးဘၣ်ညီဖီၣ်ကနၤဒီး အဝဲကွၢ်ကၠူၣ်အီၤကၠီဖီၣ်ဃဲ, အဝဲထံၣ်ဝဲဒၣ်လၢကၠီဖီၣ်ဃဲနၤဧၢ, အဝဲတနာ်ဝဲဒၣ်, ဆိကမိၣ်ဝဲဒၣ်လၢပှၤကညီလၢဂၤလီၤနၤ, ကၠီဖီၣ်ဃဲကိးဒ့မုၢ်, နတိၢ်နီၣ်ယၤဘၣ်လၢၤဘၣ်, ယၤန့ၣ်ကၠီဖီၣ်ဃဲမး ဒ့မုၢ်, ယၤန့ၣ်ကၠီဖီၣ်ဃဲမး နတိၢ်နီၣ်ယၤဘၣ်လၢၤဘၣ်. ဖဲန့ၣ်န့ၣ် သထ့ဖိမုၣ်ဒီးကနၣ်ထံကီၢ်ကၠီဖီၣ်ဃဲကလုာ်နၤ, ဘျီန့ၣ် အဝဲလဲၤစံၣ်ဃီၤဝဲဒၣ်လၢကၠီဖီၣ်ဃဲအိၣ်န့ၣ်, တုၤမ့ၢ်လၢလဲၤစံၣ်ဃီၤလၢကၠီဖီၣ်ဃဲအိၣ်ဘျီန့ၣ်န့ၣ်, ကွၢ်ဝဲကၠီဖီၣ်ဃဲလီၤမးလဲၣ် ပှၤတဂၤအံၤဒုး, ဖဲန့ၣ်လီၤတၢ်ဖီၣ်ဟုထီၣ်ဝဲကၠီဖီၣ်ဃဲန့ၣ်, ဖဲန့ၣ်လီၤန့ၣ် တၢ်တဲဝဲကၠီဖီၣ်ဃဲန့ၣ်လဲၤအိၣ်ဖဲလဲၣ်, ယနၢ်ဟူလၢပှၤတဲလၢယပၢ်မၤသံဝဲနၤလံ. နပၢ်ပျဲၢ်ဖိန့ၣ် ကူၣ်သံယၤနာ်က့န့ၣ် အဝဲ အမၤယၤတသံဘၣ်အဃိန့ၣ်ဒီး အဝဲယစံၣ်အိၣ်ခူသူၣ်ကွံာ်မး, ဒီးနကစံၣ်ပီယခံဧါနၤ, နမ့ၢ်စံၣ်ပီယခံဒီးစံၣ်ပီယခံဝဲခဲအံၤန့ၣ်, ပှၢ်နၤ သထ့ဖိမုၣ်ဒီးဆိကမိၣ်ဒီး ပှၤတၢ်အံၤဒီး မ့ၢ်စံၣ်ပီဝဲနခံခဲခဲဒီး တညီတဝၢ်ဘၣ် နာ်က့ဒီး လၢလီၢ်ခံတခီနၤ တဲဝဲ ကၠီဖီၣ်ဃဲ ဟဲကဒါဒီးလၢလီၢ်ခံတခီန့ၣ် ဖဲန့ၣ်ဒီးသထ့ဖိမုၣ်န့ၣ် ဖီၣ်ဟုလိာ်သးဒီးကၠီဖီၣ်ဃဲတပျၢ်ဝဲလံနၤ. ဖဲန့ၣ်ဒီး ကၠီဖီၣ်ဃဲန့ၣ် ကွၢ်လီၤဝဲဒၣ် အဝဲသထ့ဖိမုၣ်မဲာ်န့ၣ် တဲဝဲဒ့မုၣ်ဧၢ, နမ့ၢ်အဲၣ်ကၠီဒီးနကဘၣ်ပီၢ်ကၠီခံလီၤ. မ့ၢ်ဘၣ်ဃးလၢကၠီကဟဲက့ၤလၢသဝီပူၤဒီး ကၠီဟဲက့ၤတဘူၣ်လၢၤဘၣ်. ကၠီမ့ၢ်ဟဲက့ၤလၢလီၢ်ခံတဘျီဒီး ဘၣ်သ့ၣ်ဒီး ပှၤမ့ၢ်ထံၣ်ချုးကၠီတဘျီဒီး နပၢ်ဒီး နပၢ်ပျဲၢ်ဖိဒၣ်န့ၣ်ဒုးကမၤသံဝဲကၠီလီၤတံၢ်လံ. ဖဲန့ၣ်ဘျီဒီးပှၤ မ့မ့ၢ်လၢ အဝဲသထ့အဖိမုၣ်ရၤန့ၣ်ဒုး ဆိကမိၣ်လီၤသးယဲနၤ, ယပၢ်တၢ်ဒုးမုၢ်သူၣ်အၢသးသီညီတဘၢဘၢန့ၣ်ဒုးတပ့ၢ်ဘၣ်နၤ, ယကမၤညီလၢကၠီဖီၣ်ဃဲ ကဲထီၣ်လၢအဝဲယဝၤဒ်နၤ, ဝဲန့ၣ်န့ၣ် တၢ်စံၣ်ပီလီၤဝဲဒၣ်ခံဒီးကၠီဖီၣ်ဃဲန့ၣ် တၢ်နၤန့ၣ်န့ၣ် စံၣ်ပီလီၤဝဲခံတပျၢ်လီၤ. ဒီးတၢ်လဲၤမံဃုာ်ဝဲဒီးကၠီဖီၣ်ဃဲန့ၣ် မုၢ်ဝါထီၣ်ဘျီန့ၣ် မံဃုာ်ဒီးကၠီဖီၣ်ဃဲတနၤဝံၤဘျီန့ၣ်န့ၣ် တၢ်တဲဝဲလၢသထ့အဖိမုၣ်ရၤန့ၣ်န့ၣ် ဟဲက့ၤလီၤ. တၢ်ဟဲက့ၤလၢသဝီပူၤလီၤ. မုၢ်ယုၢ်ဘျီန့ၣ် ဟဲက့ၤနာ်က့အ့စ့လီၤနၤ, အဝဲလဲၤမံဒီး လဲၤမံဃုာ်ဝဲဒၣ်ဒီးကၠီဖီၣ်ဃဲဝံၤလံ တၢ်တဘျီညါန့ၣ်ဒုး တုၤမ့ၢ်လၢအလဲၤမံဃုာ်ဒီးကၠီဖီၣ်ဃဲဘျီန့ၣ်ဒီး တၢ်တဲဝဲဒၣ်လၢအဝဲန့ၣ် သထ့ဖိမုၣ်န့ၣ် ဟဲက့ၤအိၣ်လီၤန့ၣ် တၢ်ဒၢထီၣ်လီၤနၤဧၢ, တၢ်ဒၢထီၣ်လီၤတဘျီညါန့ၣ်ဒုး, တုၤလၢတၢ်လဲၤမံဃုာ်ဒီးကၠီဖီၣ်ဃဲဝံၤလီၤန့ၣ် သထ့ဖိမုၣ်နာ်က့ဒုး အိၣ်ထီၣ်ဒီးဟုးဒီးသးလီၤ. ဖဲန့ၣ်ဘျီန့ၣ် အိၣ်ထီၣ်ဟုးဒီးသးနာ်က့ဒုး အဝဲအပၢ်န့ၣ်ဒုး သထ့ဒုးတသ့ၣ်ညါဒံးဘၣ်နၤ သထ့ဒုးတသ့ၣ်ညါဒံးဘၣ်. သထ့န့ၣ် လီၤကီန့ၢ်ဝဲဒၣ်အဖိမုၣ်လၢ ပှၤပိာ်ခွါလၢအသီတဂၤအိၣ်လၢဝ့ၢ်ပူၤနၤဧၢ, တၢ်တဲဝဲ, ဒိၣ်ပိာ်ခွါဒုးဂ့ၤတၢ်ယ့ၢ်လီၤ. နဒုးကဲဝဲဒၣ်လၢ ပှၤကူၣ်ဘၣ်ကူၣ်သ့သထ့အဖိခွါယ့ၢ်လီၤ. ဖဲလီၤတၢ်အဲၣ်န့ၢ်ဝဲဒၣ်လၢ အဝဲဒၣ် အဖိမုၣ်ဘျီန့ၣ် အဖိမုၣ်ဒုးကွၢ်တဂ့ၤနီတစဲးဘၣ်နၤ, မ့မ့ၢ်လၢအဝဲသထ့အဖိခွါလၢအဂၤတဂၤန့ၣ်ဒုး ကွၢ်တဂ့ၤဘၣ်. ကွၢ်ဝဲဂ့ၤဒီးလၢဖိၣ်ဃဲတဂၤလီၤနၤ, တၢ်လဲၤလီၤကမၣ်ဃုာ်ဒီးဖိၣ်ဃဲဝံၤလံန့ၣ် တၢ်တဲဝဲဒၣ်န့ၣ်. ဖဲဘျီန့ၣ် ပှၤလၢဝ့ၢ်ပူၤတဂၤနာ်က့ တၢ်ဟဲကွၢ်ဝဲဒၣ်သထ့အဖိမုၣ်တဂၤန့ၣ်ဒုးဂ့ၤနၤ, ဘၣ်ဆၣ်လၢသထ့အဖိမုၣ်န့ၣ်ကွၢ်တဂ့ၤဘၣ်. သထ့ဖိမုၣ်န့ၣ် တအၢၣ်လီၤဝဲဒၣ်ပၢ်နီတစဲးလၢကဖျီသးဒီးဝဲဒၣ်ဒီးတၢ်ပိာ်ခွါန့ၣ်နီတစဲးဘၣ်နၤ. အဃိန့ၣ်ဒီးပှၤ သထ့နာ်က့ဒုး ကၠီၣ်ထံသးက့နၤ, ကဖျီဆူၣ်အဖိမုၣ်ညါန့ၣ်ဒီး အဖိမုၣ်ဒီးအိၣ်တဂၤဒီးက့လီၤဒီး တၢ်အံၤဒုးကမၤဒ်လဲၣ်. မ့မ့ၢ်လၢအဖိမုၣ်န့ၣ်ဒုး ဆိကမိၣ်လီၤသးလံနၤ, တဘျီညါဒုး ယပၢ်ဒုးတသ့ၣ်ညါဘၣ်, ဝဲလၢ ယအိၣ်ထီၣ်ဒီးယဟုးယသးဘၣ်ဒုး ယပၢ်တသ့ၣ်ညါဘၣ်. ဘၣ်ဆၣ်နာ်က့န့ၣ် တၢ်တဲဝဲဒၣ်လၢ အဝဲဒၣ်သထ့နီၢ်ကစၢ်ဒၣ်ဝဲန့ၣ် တၢ်ကွၢ်လီၤအဖိမုၣ်မဲာ်န့ၣ် တဲဝဲ, နမ့ၢ်တအဲၣ်ဝဲဒၣ် အဝဲ ပှၤထိးပှၤတီၤအဖိခွါသထ့လၢအဖိခွါတဂၤန့ၣ်ဘၣ်န့ၣ်န့ၣ်, အဝဲဒၣ်နၤဒုး ယကမၤသံကွံာ်နၤယ့ၣ်လီၤနၤ. ဝ့ၢ်ဖဲန့ၣ်ဒုး အဖိမုၣ်န့ၣ်အိၣ်တဂၤလီၤဒီး ကွၢ်ထီၣ်အပၢ်မဲာ်န့ၣ် ဒီးနမၤသံကွံာ်ယၤ တဲတလိၣ်ဘၣ်. မၤသံကွံာ်ဟီ, နဖိမုၣ်အံၤန့ၣ် မၤသံကွံာ်ဟီ. နမၤသံဝဲဒၣ်ကၠီဖှိၣ်ဃဲန့ၣ် နနီၣ်ဘၣ်ဘၣ်. ယအဲၣ်လၢကၠီဖှိၣ်ဃဲရၤန့ၣ်လီၤနၤ. နမၤသံဝံၤကၠီဖှိၣ်ဃဲရၤန့ၣ် ဘၣ်မနုၤဃိလၢနမၤသံဝံၤအီၤလဲၣ်. ယအၢၣ်လီၤဝဲဒၣ်ကၠီဖှိၣ်ဃဲရၤန့ၣ်ဝံၤလံ. အဝဲယလဲၤထီၣ်ကၠိ ယမ့ၢ်ဟဲက့ၤန့ၣ် ယကဟဲက့ၤဖျီသးဒီးအီၤလီၤ. ယအၢၣ်လီၤဝံၤလံ. အဝဲဒၣ်န့ၣ်အၢၣ်လီၤယၤလီၤ. နဆိကမိၣ်န့ၣ် ကၠီဖှိၣ်ဃဲန့ၣ် ပှၤယိယိဖိဧါ, ပှၤဒိၣ်ပိာ်ခွါလၢအဂ့ၤလီၤ. ပှၤလၢအိၣ်ဒီးတၢ်သူၣ်ဆးသးဆး မ့ၢ်ပှၤတဂၤလၢအကျၢခီယ့ၣ်လီၤ. မ့ၢ်တကူၣ်ဘၣ်ကူၣ်သ့ဒ်သိးလၢ မၤလံၤမၤလဲၢ်ဘၣ်နာ်က့ဒီး မ့ၢ်ဘၣ်ဃးလီၤလၢတၢ်ကူၣ်ဘၣ်ကူၣ်သ့လၢ တၢ်ဖံးအီၣ်မၤအီၣ်ဘၣ်ဃးလီၤလၢ စံးဘီယဲသ့ၣ်ကဒံကဒါ ခိၣ်နူာ်စံၣ်ဂ့ၤဒိၣ်န့ၣ် နခ့နပှၤနပျဲၢ်ထီၣ်အံၤဒံး, အဝဲဒၣ်န့ၣ်မ့ၢ်ပှၤလၢအဖျဲးတၢ်လီၤ. ဘၣ်မနုၤဃိလၢနမၤသံဝံၤအီၤလဲၣ်နၤ. ပှၤအပၢ်ဒုးကၠီၣ်ထံထီၣ်အသးလံနၤ တဘျီညါန့ၣ်ဒုး အပၢ်ကွၢ်လီၤမဲာ်န့ၣ် တလိၣ်ဘၣ်, က့ၤဟီၣ်ဝံၤလၢတၢ်ကပၤန့ၣ်, ဖဲလီၤန့ၣ် သထ့လၢ အဝဲအဂၤတဖှဲး အဖိခွါတဖှဲးန့ၣ်ဒုး အီၣ်မူးအီၣ်ဘှီးအသးလံနၤ တဘျီညါန့ၣ်ဒုး တၢ်တဲဝဲ, ဖဲန့ၣ်သထ့လၢအဂၤဖိခွါန့ၣ် ဖဲလၢအမူးထီၣ်ဘျီန့ၣ် တၢ်လဲၤဖီၣ်ဝဲဒၣ် အဝဲဒၣ် သထ့တဂၤန့ၣ် အဖိမုၣ်ယဲလီၤနၤ. ဖီၣ်ဝဲဒၣ်ဒ်သိးလၢကဖီၣ်ဆူၣ်ဝဲလီၤနၤ. ဖဲလီၤဒုးသထ့နာ်က့ တၢ်အဲၣ်ဝဲဒၣ်လၢအဝဲသထ့ဖိခွါတဂၤန့ၣ် ကဟဲဖီၣ်ဆူၣ်အဖိမုၣ်ယဲလီၤ. ဖဲလီၤန့ၣ် ပှၢ်နၤ အဲၣ်န့ၢ်ဝဲယဲနၤဧၢ. ဖဲလီၤန့ၣ် ပှၢ်မၢဝဲဒၣ်ဖိမုၣ်ဝၢ်လီၤလၢအခါဘျီန့ၣ် သထ့ဖိခွါတဂၤန့ၣ်ဒုး ဝၢ်နုာ်လၢအဝဲ တၢ်ပိာ်မုၣ်တဂၤန့ၣ်ခးဝဲလီၤနၤ, သထ့ဖိမုၣ်တဂၤန့ၣ် အခးဝဲလီၤနၤ. ဖဲဝၢ်ဝၢ်လီၤဒုး သထ့ဖိမုၣ်နာ်က့သ့ၣ်ဒုး ပှၢ်နၤ ကွၢ်ပှၤညီတဂ့ၤဘၣ်န့ၣ်ဒုး ကိးဖုကၠါရၣ်တၢ်တဲဝဲလၢဒၢးပူၤန့ၣ် ပှၤကဖီၣ်ဆူၣ်အီၤန့ၣ် ပှၤဖီၣ်ဆူၣ်တန့ၢ်လၢၤယဘၣ်နၤ တဘျီညါန့ၣ်ဒုး ကွၢ်ဃါတၢ်သီၣ်ဖ့ဖ့နၤ. ဖဲဘျီဒုးတၢ်သီၣ်ပံၤသီၣ်ပာ်ကလၢ်လီၤ ပှၤသဝီဖိလၢတၢ်ကပိာ်ကပၤန့ၣ် နၢ်ဟူတၢ်ယဲနၤဧၢ, တၢ်ကဲထီၣ်သးန့ၣ်ဘျီဒုး ဖဲန့ၣ်ဘျီန့ၣ်န့ၣ် ပှၢ် သထ့ဖိခွါန့ၣ် ဟဲက့ၤထီၣ်ဝံၤလီၤနၤ, ဝၢ်န့ၢ်ဝဲတဘူၣ်လၢၤဘၣ်. ဖဲန့ၣ်ဝံၤဒီး တၢ်တဲဝဲလၢသထ့ကစၢ်န့ၣ် က့ၤဃီၤလၢအကစၢ်န့ၣ် က့ၤဃီၤညီ ရူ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  ဒဲညါဖိမုၣ်တဂၤန့ၣ်မဲာ်န့ၣ် ဖးဖးဖးသီၣ်ညါအယၤန့ၣ်, ဖဲန့ၣ်သထ့ဖိမုၣ်တဂၤန့ၣ် ဟီၣ်ကိးပသူ တၢ်တဲဝဲ ပှၢ် ဖဲန့ၣ်ဘျီဒုး ကၠီဖှိၣ်ဃဲန့ၣ်ဟဲခိးလၢတၢ်ကပၤန့ၣ် နၢ်ဟူဝဲသီၣ်လၢပှၤမၤ အပၢ်မၤ ဒဲဝဲဒၣ် အဝဲအတၢ်အဲၣ်တီမုၣ်မဲာ်သီၣ်နၤဧၢ, ဖီဖးဖီဖးဒံးဂီၢ်ဒီး ပှၢ် ဖိၣ်ဃဲဒုးကနၣ်ဃဲ, ဖိၣ်ဃဲဒုးဒွးဒုးဝဲဒုး ယၤအံၤဒုးတညီဘၣ်, ယကအဲၣ်ဘၣ်ပှၤအံၤ အဖိမုၣ်ဒုးတညီဘၣ်, တၢ်ဒ်တမ့ၢ်ပှၤလၢအကူၣ်ဘၣ်ကူၣ်သ့ယဘၣ် မ့ၢ်ပှၤလၢထိးတီၤယဘၣ်အဃိန့ၣ်ဒုးတညီဘၣ်နၤ, နဒုးသးမုာ်လီၤ. နဖိမုၣ်န့ၣ်ဒုး ဟဲမံဒီးယၤတနၤလံ တလိၣ်ကိၢ်ဘၣ်, မ့ၢ်ယၤဒုးမၠးလံ, တနၤဒုးလိၣ်ကိၢ်ဘၣ်နၤ. ဒီးတၢ်တဲဝဲဒၣ်ဖဲန့ၣ်ဘျီန့ၣ်န့ၣ် ပှၢ် ဖိၣ်ဃဲတဂၤန့ၣ်ဒုး က့ၤကဒါလၢတၢ်ကပၤဃဲကနၤန့ၣ် ခိးကနၣ်ဒၣ်ဃဲဃဲလံနၤ. ဖဲန့ၣ်ဘျီန့ၣ်န့ၣ် တၢ်ဘှ့ၣ်တၢ်ဘှီၣ်ဆၢကတီၢ်ဘျီန့ၣ် တၢ်တဲဝဲလၢ အဝဲ သထ့အဖိမုၣ်တဂၤန့ၣ် ဟဲလီၤဒီးလံနၤ လၢဒၢးခီၣ်ထံးလၢစုပူၤန့ၣ် ဖိၣ်ဃဲတဂၤနာ်က့ ဖိၣ်ဃဲလီၤနၤ, ဖိၣ်ဃဲလၢ ပ့လံက့တမံၤယဲနၤ, လံတက့တမံၤနၤ, ဖီၣ်ဒီးလၢဖိတဖျၢၣ်လံနၤ, ကွံာ်ဒီးဝဲထီနၤ, ဘၣ်တီတီဒီးတၢ်ပိာ်မုၣ်တဂၤန့ၣ်ဖဲ ကွံာ်တုၤဝဲလၢဘၣ် ကွံာ်ဘၣ်ဒီးဝဲဒၣ်အဝဲ သထ့ဖိမုၣ်တဂၤန့ၣ်ဃဲလီၤဒီး သထ့ဖိမုၣ်နာ်က့ဒွးဘၣ်လံ, ကၠီဖိၣ်ဃဲဒီးတၢ်ကၢထီၣ်ခံဃဲနၤ, တၢ်ဖျိးပီၢ်ကဒီးဝဲကၠီဖိၣ်ဃဲခံလံ တဘျီညါန့ၣ်ဒုး တၢ်လဲၤတၢ်တဘျီန့ၣ်ဒုး တၢ်တဟဲက့ၤလၢဟံၣ်လၢၤဘၣ်. တၢ်အိၣ်ဝဲဒီးကၠီဖိၣ်ဃဲလၢပှၢ်ပူၤန့ၣ်, တုၤမ့ၢ်လၢအိၣ်ဝဲဒီးကၠီဖိၣ်ဃဲလၢပှၢ်ပူၤ တသီခံသီသၢသီဘျီန့ၣ်န့ၣ် သထ့န့ၣ် သူၣ်ကိၢ်သးဂီၤဒၣ်လၢအဖိမုၣ်ဂီၢ်ယဲနၤဧၢ, တၢ်တဲဝဲဒၣ် သူၣ်ကိၢ်သးဂီၤဒၣ်လၢအဖိမုၣ်ဂီၢ်လီၤန့ၣ် ပှၢ် တၢ်မၢဝဲဒၣ်ပှၤသဝီဖိဒီသဝီန့ၣ် တၢ်လူၤဃုစၢၤအဖိမုၣ်နၤ, သဝီဖိတနီၤနီၤဒုးတၢ်လူၤဃုစၢၤဝဲ, တနီၤနီၤဒုးတလူၤဃုစၢၤဝဲဒၣ်ဘၣ်တဲဝဲ သးဆါဝဲဒၣ်လၢအဝဲသထ့တဂၤန့ၣ် မၤထီၣ်အသးန့ၣ် လီၤဘၣ်အၢဘၣ်သီ မၤထီၣ်အသးလၢ တလီၤအဲၣ်လီၤကွံဘၣ်, မၤထီၣ်သးလီၤသးဆါအဃိန့ၣ်န့ၣ် ပှၤတလူၤဃုစၢၤဘၣ်အိၣ်ဒီဒူၣ်ယဲလီၤနၤ. ပှၢ်သထ့တဂၤန့ၣ် ပှံရၣ်ယဲနၤ, တနီၤဘၣ်တနံၤနံၤန့ၣ်ဒုးတၢ်ပှံရၣ်နၤ, တ တၢ်ကွၢ်လီၤပှၤသဝီဖိကျါန့ၣ် မ့ၢ်န့ၣ် ပှၤတၢ်အဲၣ်ဒိးမၤသံဝဲပှၤသဝီဖိဒီသဝီလီၤနၤ. ဒီးသဝီဖိတနီၤနီၤဒုး တၢ်လဲၤဃုစၢၤဝဲက့နၤ. ဒီးဖဲန့ၣ်သထ့န့ၣ်ထုးထီၣ်ကျိၣ်ထုးထီၣ်စ့လံ, တၢ်ဟ့ၣ်နီၤလီၤပှၤသဝီဖိဂၤဘိၣ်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 ဖဲန့ၣ်ဘျီန့ၣ်န့ၣ်, နာ်က့စ့ဒုးန့ၣ် တမံၤယဲနၤ, တုၤလၢ အဝဲသထ့ဟ့ၣ်လီၤပှၤညီစ့ဂၤဘိၣ်ဂၤဘိၣ်ယဲန့ၣ်ဘျီန့ၣ်န့ၣ်, ပှၤသဝီဖိကျါန့ၣ် ဒီသဝီန့ၣ် လူၤဃုစၢၤဝဲဒၣ်အဝဲ သထ့အဖိမုၣ်လီၤနၤ. ပှၤလူၤဃုဒီသဝီ ပှၤလူၤဃုတနံၤ ခံနံၤ သၢနံၤ လွံၢ်နံၤ ယဲၢ်နံၤ ဃုနံၤလီၤ ပှၤတထံၣ်ဘၣ်နၤ. ပှၤတုၤလၢပှၤတထံၣ်ဘၣ်ဘျီန့ၣ်, ပှၤလၢအကျါနာ်က့ ဖါတံၢ်အိၣ်ရၤယဲနၤ ဒွးဝဲမ့ၢ် တၢ်အိၣ်ဒီးလၢကစၢၢ်ဖးဒိၣ်လူၢ်န့ၣ်ဒုး အိၣ်ဒီးလၢၢ်တကၢၤဖဲန့ၣ်တတီၤ မ့ၢ်နက လဲၤအိၣ်နကဒီးဖိၣ်ဃဲဖဲန့ၣ်ဝဲ, ယတိၢ်ကီၢ်ဖိၣ်ဃဲလၢညါဖဲ ကစၢၢ်ကပၤဖဲန့ၣ်တဘျီနၤ. တၢ်ဆိကမိၣ်ဝဲကန့ၣ်ဒီး တၢ်တဲဝဲဒၣ်လၢဖဲန့ၣ်ဘျီန့ၣ်န့ၣ်, အဝဲဖါတံၢ်တဂၤန့ၣ် တၢ်လဲၤ တၢ်ကၢထီၣ်ခံတဂၤလီၤ တၢ်လဲၤလီၤနၤ. တၢ်လဲၤဒီးတၢ်ထံၣ်ညီဝဲဒၣ်လၢ ဖိၣ်ဃဲဒီးသထ့အဖိမုၣ်ခံဂၤတဂၤန့ၣ်န့ၣ်, တၢ်အိၣ်ဝဲဒၣ်ခံဂၤန့ၣ်ဒီး ကၠီဖိၣ်ဃဲန့ၣ် အိၣ်ဝဲဒၣ်ခံဂၤန့ၣ်, တၢ်ဖီၣ်ဟုလီၤသးတၢ်နံၤဃဲဃဲ တၢ်ယူၤစၢၤဘှဲဘှဲလၢသ့ၣ်ပျံၤမုၣ်အလိၤန့ၣ် သ့ၣ်ဃ့မုၣ်အလိၤန့ၣ် တၢ်တဲဝဲဆ့ၣ်နီၤခံဂၤန့ၣ် တၢ်ဖီၣ်ဟုလီၤသး တၢ်တဲတၢ်နံၤဃဲဃဲခံဂၤဒီးကၠီဖိၣ်ဃဲန့ၣ်, ဖါတံၢ်တဂၤန့ၣ် ကွၢ်စူၣ်ဃဲဃဲလၢတၢ်ကပၤန့ၣ်, ဆိကမိၣ်ဝဲပှၤ ဝဲဒုးမ့ၢ်က့ၤတဲညီဒုး ဝဲဒုးပှၤခံဂၤဒုး တညီဘၣ်, ကၠီဖိၣ်ဃဲဂီၢ်ဒုးတညီဘၣ်. အဃိန့ၣ်ဒီး ဖါတံၢ်တဂၤန့ၣ်ဒုး ဆိကမိၣ်လီၤသးအံၤနၤ, ပှၤတၢ်အံၤဒုးဘၣ်မၤဒ်လဲၣ်နၤ, ပှၤမ့ၢ်တဲဒုးလီၤသးကညီၤယဲ မ့ၢ်က့ၤတဲဒုး ပှၤအဲၣ်လိာ်သးကါခါဒုးတညီဘၣ်နၤ. ဒီးအဝဲဆိကမိၣ်တၢ်ကါန့ၣ်ဒီး မ့ၢ်ဆိကမိၣ်ဝဲန့ၣ်ဒီး အဘၣ်မး, ဘၣ်ဆၣ်နာ်က့န့ၣ် အဝဲဒၣ်န့ၣ်က့ၤလီၤနၤ ဖါတံၢ်တဂၤန့ၣ်, က့ၤဒီးလီၤဒီး တၢ်က့ၤတဲဒီးဝဲဒၣ်လၢ သထ့နၤဧၢ, တၢ်က့ၤတဲကညီသထ့လၢတၢ်တီတၢ်လိၤပူၤန့ၣ် တၢ်တဲဝဲသးထံၣ်ဝဲဒၣ် နဖိမုၣ်လံနၤ, အိၣ်ဝဲဒၣ်လၢဖိၣ်ဃဲတဂၤန့ၣ် ဝဲဒၣ်လၢတၢ်လီၢ်တတီၤန့ၣ်န့ၣ်, ပှၤသထ့ပူအံၤဝဲဒၣ် သထ့မၢဒၣ်ပျဲၢ်ဖိပျဲၢ်လံၤရၢန့ၣ် ဖီၣ်ထီၣ်ဃဲ ဖီၣ်ထီၣ်ဒီ ဖီၣ်ထီၣ်ကျိ ဖီၣ်ထီၣ်ဝါလံ တၢ်ဘျီညါန့ၣ်ဒုး ဖီၣ်ထီၣ်ဒီ ဖီၣ်ထီၣ်ကျိ ဖီၣ်ထီၣ်ဃဲဒီး လဲၤဝဲန့ၣ်ဒုး ဒီးပျဲၢ်ဖိဒီဒူၣ်ဒီထၢန့ၣ် သထ့ကစၢ်လဲၤယဲနၤ, သထ့အမါနာ်က့လဲၤယဲဝဲလီၤ တၢ်တဲဝဲ, ပီၣ်လိာ်သးခံပြး ကနၣ်ဘျီန့ၣ် လဲၤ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 တုၤဝဲဒၣ်လၢတၢ်လီၢ်တတီၤန့ၣ်ဘျီန့ၣ်, ပှၤသထ့ပျဲၢ်ဒီဒူၣ်န့ၣ် လဲၤလီၤဝဲလီၤဝဲဒၣ်ဖိမုၣ်ဒီးဖိၣ်ဃဲလံ လဲၤလီၤတုၤဘျီန့ၣ်န့ၣ် ပှၤလဲၤတုၤဒၣ်ဒီး ပှၤမၤဒၢၣ်ဒၣ်ဒီးဖိၣ်ဃဲလီၤ တၢ်တဲဝဲ, ပှၤထိဖိၣ်ဃဲနီၤ ပှၤတီဖိၣ်ဃဲဒၣ်ဒီး ပှၤဖဲန့ၣ်ဘျီန့ၣ် သထ့ဖိမုၣ်န့ၣ် တြီဆၢဖိၣ်ဃဲလဲၤလၢ်န့ၣ် တြီဆၢဝဲတန့ၢ်ဘၣ် အဝဲကဲပိာ်မုၣ်ဃိန့ၣ်, ဖဲန့ၣ်လီၤန့ၣ် ဖိၣ်ဃဲန့ၣ် အဝဲပှၤဖီၣ်တံၢ်အီၤ သထ့ဖီၣ်တံၢ်အီၤဘျီန့ၣ် သထ့န့ၣ်မး လဲၤလၢအကစၢ်ဒၣ်ရဲၣ်တုၤလၢအဝဲဖိၣ်ဃဲအိၣ်န့ၣ်, ကွၢ်လီၤဝဲဒၣ်ဖိၣ်ဃဲမဲာ်န့ၣ် တဲဝဲ, နၤဒုး တနံၤညါဒုး ယကမၤသံနၤလၢယကစၢ်လီၤ တဲဝဲ, ယတအဲၣ်နၤဒီးယဖိမုၣ်ဘၣ်န့ၣ် နတသ့ၣ်ညါဘၣ်, ယတဲနၤတဘျီလံ, ယတအဲၣ်နၤဒီးယဖိမုၣ်ဘၣ်, နၤဒုးယကမၤသံဝဲနၤလီၤ လၢယကစၢ်လီၤနၤ, ဖဲန့ၣ်ဒုး ဖိၣ်ဃဲန့ၣ်ကွၢ်ထီၣ်ဝဲဒၣ် အဝဲသထ့အဖိမုၣ်မဲာ်န့ၣ် တဲဝဲဒ့မုၣ်ဧၢ, တၢ်တဃၣ်ညါဒုးကၠီဒုး ဘၣ်သ့ၣ်ဒုး ကၠီတၢ်အိၣ်မူဒုးကကတၢၢ်ဖဲတၢ်နံၤညါလီၤ. တၢ်တဃၣ်ညါဒုး မ့ၢ်တအဲၣ်ဘၣ်ဒုးနၤဘၣ်နာ်က့ဒုး လၢလီၢ်ခံတဃၣ်ဒုး ကၠီ ဆၢမုၢ်လၢ်လၢကၠီကအဲၣ်ဘၣ်က့ၤနၤ. ဖဲန့ၣ်ဒီး ကၠီဖိၣ်ဃဲတဲန့ၣ်ဝံၤဒီး အဝဲသထ့အမါန့ၣ် ဆ့ၣ်နီၤပြူၤဒၣ်ရဲၣ်လီၤဒၣ်တဲဝဲ, ဆ့ၣ်နီၤလီၤမဲာ်ထံလီၤလီၤ. ဘျီန့ၣ်န့ၣ် သထ့န့ၣ် ဖီၣ်ထီၣ်ဝဲဒၣ်ဒီဖးထီတဘ့ၣ်ဒၣ်တဲဝဲ, လၢဃ့ဝဲဒၣ်လၢပျဲၢ်အိၣ်န့ၣ်, မ့ၢ်ပှၤကဲတံၢ်န့ၢ်ဝဲဖိၣ်ဃဲမးမးဖဲန့ၣ်န့ၣ် ပှၤကဲတံၢ်န့ၢ်အီၤဝဲဒၣ်လၢဖိၣ်ဃဲမးမးလီၤဒီး ပှၤကဲတံၢ်ဒီးပျံၤမုၢ်ဆှီၣ်ဘိမးမးလီၤန့ၣ် ဖိၣ်ဃဲဟိးန့ၢ်ဂ့ၤန့ၢ်လၢၤဘၣ်. ဖဲန့ၣ်သထ့န့ၣ် ဖီၣ်ထီၣ်ဒီတဘ့ၣ်န့ၣ်န့ၣ် ဆဲးဝဲဒၣ်ဖိၣ်ဃဲတဂၤန့ၣ်ဒီးဒီန့ၣ် ဆဲးဝဲဒၣ်တထံၣ်န့ၣ် သးတမုာ်ဒံးဘၣ် တၢ်တဲဝဲ, ဆဲးဒၣ်ဒီဖးထီန့ၣ် သၢထံၣ်လွံၢ်ထံၣ်ယဲၢ်ထံၣ်တုၤလၢအထံၣ် 10 လီၤန့ၣ်, ဘၣ်ဒၣ်ဒီးကၠီဖိၣ်ဃဲအသးန့ၣ် ဒီဘၣ်ဝဲဒၣ်ကၠီဖိၣ်ဃဲအသးလီၤန့ၣ်, ကၠီဖိၣ်ဃဲန့ၣ်သံဝဲဒၣ်န့ၣ် တၢ်တဲဝဲ ကၠီဖိၣ်ဃဲသံဘျီဒီး အဝဲဒၣ်န့ၣ် မ့မ့ၢ်လၢအဖိမုၣ်တဂၤန့ၣ်ဒုး ဟီၣ်သံယၢၤသံထီၣ်လံ တဘျီညါန့ၣ်ဒုး, တၢ်တဲဝဲသထ့တဂၤန့ၣ် ကွၢ်အဖိမုၣ်မဲာ်န့ၣ် တၢ်ဒဲပသ့ဝဲမ့ၢ်ပပူၤဒုးတထံၣ်န့ၣ် ဖးကနၣ်တၢ်က့ၤ ကွံာ်ကွဲးဝဲဒၣ်အဖိမုၣ်န့ၣ်လီၤ. လီၤဂာ်လၢဆၣ်ဖိကီၢ်ဖိပှၤမၤသံတၢ်ဒ်အကါန့ၣ်, တၢ်တဲဝဲဒၣ်, လီၤဂာ်ဒ်သိးလၢပှၤမၤသံဆၣ်ဖိကီၢ်ဖိဒီး ပှၤမၤသံဝဲဝံၤဒီးပှၤက့ၤဝဲဒၣ်ဖိဖီန့ၣ်, မ့မ့ၢ်သထ့အမါဒုးဟီၣ်အံၤလီၤ တၢ်တဲဝဲဖဲန့ၣ်ဘျီန့ၣ်န့ၣ်, ဒီးပှၤသဝီဖိလၢက့ၤတဲတၢ်တဂၤနာ်က့ဒုး, ဟဲပၠးက့ၤတၢ်တဂၤနာ်က့ဒုး ပှၤတၢ်ပာ်လီၤသးတသ့တဘၣ်လၢၤယံၤဘၣ် တၢ်တဘျီန့ၣ်ဒုး, တၢ်အိၣ်ဝဲတသ့တဘၣ်တုၤလၢ အထံၣ်ဝဲဒၣ်လၢပှၤမၤသံဖိၣ်ဃဲလၢအမဲာ်သၣ်ချံဆူၣ်မဲာ်ကဲမဲာ်ညါဘျီန့ၣ်, ဖ ဖါတံၢ်တဂၤလၢအဟဲထံၣ်ချုးတၢ်ဒီး ဟဲတဲတၢ်တဂၤန့ၣ် တၢ်က့ၤဘျီန့ၣ်န့ၣ် တၢ်ကဲသံလီၤဝံၤအသးအံၤလီၤ တၢ်တဲဝဲ. ပှၢ် ဖဲန့ၣ်ဘျီန့ၣ်န့ၣ် ပှၤသဝီဖိနာ်က့ကၠီၣ်ထံသးဒီသဝီ တၢ်တဲဝဲလၢဖဲန့ၣ်ဘျီန့ၣ် တထ့တဂၤနာ်က့ဒုး က့ၤတုၤလၢဟံၣ်နာ်က့ တၢ်အိၣ်ဝဲတသ့အိၣ်တဘၣ်လၢၤဘၣ်. စးထီၣ်ဖဲတၢ်လဲၤမၤသံဝဲဒၣ်ကၠီဖီၣ်ဃဲတဂၤန့ၣ်ဝံၤလီၢ်ခံန့ၣ် ဒီးဖဲန့ၣ်တယံာ်တမီၣ်နာ်က့ အဖိမုၣ်န့ၣ်ဒၢထီၣ်ဖးဒိၣ်လီၤ တၢ်တဲဝဲ. ဒၢထီၣ်ဝဲဒၣ်ဒီးကၠီဖီၣ်ဃဲန့ၣ် ဒီးတၢ်ဒၢထီၣ်ဒီးကၠီဖီၣ်ဃဲလီၤဒီး ပှၢ် အပၢ် ဖဲန့ၣ်ဘျီန့ၣ် တထ့နာ်က့န့ၣ် ဆိကမိၣ်တၢ်တဘၣ်လၢၤဘၣ်တဘျီညါ. တၢ်ဆိကမိၣ်ဝဲ ယမ့ၢ်တမၤသံဘၣ်ဒီး ဝံၤကီလီၤတၢ်အံၤ, ယဖိမုၣ်ရၤဒီးဒၢထီၣ်လံ, ဒီးယဖိရၤ ယလံၤဒီးကအိၣ်ကဒီး, တၢ်တဘျီဒုးဘၣ်မၤကကလဲၣ်နၤ, ဒီးယလဲၤမၤသံကဒီးဝံၤဒီးလံဒီး, ဖဲန့ၣ်ဘျီန့ၣ် ပှၢ်တၢ်တဲဝဲဒၣ်လၢ သထ့နာ်က့ဆိကမိၣ်တၢ်တဘၣ်လၢၤဘၣ်ယံာ်ယံာ်န့ၣ်, တၢ်ဟ့ၣ်လီၤဝဲကထူစ့တၢ်ထူးတၢ်တီၤအကျီၢ်ပနၢ်န့ၣ် တၢ်ဟ့ၣ်လီၤဝဲဒၣ်ပှၤသဝီဖိကျါန့ၣ် တၢ်ဟ့ၣ်လီၤဝဲ, တၢ်ဟ့ၣ်မၤဘူၣ်လီၤဝဲဒၣ်ကယီကယီကယီဘျီန့ၣ်, သထ့န့ၣ် ပာ်တ့ၢ်ကလီၤဝဲဒၣ်ထူ မ့မ့ၢ်ထူန့ၣ် ကပှဲၤတဲသၢဖျၢၣ်ဒီး စ့န့ၣ်ကပှဲၤတဲက့ၤသၢဖျၢၣ်ဘျီန့ၣ်န့ၣ်, တၢ်အိၣ်ကယၤလီၤ. တၢ်မၤတသ့အီၣ် တၢ်တအိၣ်မုာ်အိၣ်ခုၣ်လၢၤဘၣ်. တၢ်တဲဝဲဒၣ်ဖဲန့ၣ်ဘျီန့ၣ်န့ၣ်, ပှၢ်သထ့တဂၤနာ်က့ဒုးအိၣ်တသ့အိၣ်တဘၣ်လၢၤဘၣ် စးထီၣ်မုၢ်တနံၤလၢအမၤသံဝဲဒၣ်ဖိၣ်ဃဲတဂၤန့ၣ်ဝံၤန့ၣ် ဒီးတၢ်တဲလၢဖိၣ်ဃဲ တၢ်အဲၣ်တီမုၣ်လၢသထ့အဖိမုၣ်တဂၤနာ်က့န့ၣ်, တုၤမ့ၢ်လၢအပၢ်မၤသံဝဲဒၣ်အဝဲအတၢ်အဲၣ်တီခွါဖိၣ်ဃဲဘျီန့ၣ်န့ၣ်, ဖဲန့ၣ်န့ၣ် တၢ်တကိးဝဲဒၣ်အပၢ်လၢပၢ်နီတဘျီလၢၤဘၣ်. တၢ်ပိာ်မုၣ်သထ့ဖိမုၣ်တဂၤန့ၣ် တကိးဝဲဒၣ်အပၢ်လၢသထ့န့ၣ်လၢပၢ်နီတဘျီလၢၤဘၣ်. ဖဲန့ၣ်တၢ်အိၣ်နာ်က့လၢဟံၣ်ပူၤန့ၣ် တၢ်တတဲတၢ်လၢၤဘၣ်. တၢ်တတဲတၢ်လၢၤဘၣ်. တၢ်တတဲတၢ်လၢၤဘၣ်ယံာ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 ်လီၤန့ၣ်, တၢ်ဝံၤထီၣ်ဒီးအထၢၣ်ဖိတဖျၢၣ် တၢ်တဲဝဲဒၢပူလူကူန့ၣ်, တၢ်လဲၤဝဲဒၣ်လၢကၠီဖီၣ်ဃဲအသံလီၤ တၢ်တဲဝဲ. တၢ်လဲၤဘျီန့ၣ် တၢ်ဆ့ၣ်နီၤဟီၣ်ဝဲဒၣ်ဖဲန့ၣ်, ဆ့ၣ်နီၤဟီၣ် ဆ့ၣ်နီၤဟီၣ် ဆ့ၣ်နီၤဟီၣ်လီၤ တၢ်မံဘၣ်အသးလီၤဒီး, တၢ်တဲဝဲမံဝဲဒၣ်ဖဲန့ၣ်န့ၣ်, ဒီးတၢ်တဲဝဲ တုၤလၢအမံဖဲန့ၣ်ဘျီန့ၣ်န့ၣ် ပှၢ် အမိၢ်နာ်က့တၢ်လဲၤလူၤဃုကဒါအီၤလီၤနၤ. အမိၢ်တၢ်လဲၤလူၤဃုကဒါက့ၤအီၤဘျီဒီး အပၢ်န့ၣ်တၢ်ပိာ်ထီၣ်ဝဲဒၣ်အမိၢ်တဂၤန့ၣ်ခံန့ၣ်, တၢ်လဲၤထံၣ်ဝဲဒၣ်လၢ အဖိမုၣ်မံန့ၢ်ဝဲဒၣ်လၢဖိၣ်ဃဲတဂၤန့ၣ်, အဝဲအသံအလီၢ်န့ၣ်, အသံအလီၢ် အဝဲ အခီၣ်ထံးဖဲန့ၣ်န့ၣ်, ဖဲန့ၣ်ဘျီဒီး တၢ်လဲၤထံၣ်ဝဲယါဘျီဒီး သထ့အမါန့ၣ် ဆ့ၣ်နီၤဟီၣ်အံၤလီၤနၤ. တၢ်ဖီၣ်ဟုထီၣ်ဒီးအဖိမုၣ်ဒီးတၢ်ဟီၣ်, သထ့အဖိမုၣ်နာ်က့န့ၣ် ဖီၣ်ဟုထီၣ် ဖီၣ်လီၤဝဲဒၣ်ဒီး အဒၢန့ၣ်ဘၣ် ဖီၣ်လီၤဝဲဒၣ်ဒီးအဖိန့ၣ် ဖိလဲၤလၢဟုဖၢဃဲဃဲတဲဝဲ, နပၢ်ဒုးတအိၣ်ဘၣ်, တၢ်မူတစိၤဒုးနဖးနးညါ နဖးဖှီၣ်ညါ နဟဲလီၤအိၣ် နဟဲအိၣ် နဟဲဒၢထီၣ်တဃၣ်ညါန့ၣ်, တၢ်ဖိလဲၤလၢအဖိဂၤန့ၣ် တဲဝဲ ဖိဧၢ, နပၢ်တအိၣ်ဘၣ်, တၢ်တဃၣ်ညါဒုးပှၤ နတၢ်ဟဲဝံဟဲကၠီတဂ့ၤဘၣ်ဖးနးညါ. ဖဲန့ၣ်ဘျီန့ၣ် အမိၢ်န့ၣ် ဖီၣ်ဟုထီၣ်ဝဲဒၣ် ဖီၣ်ဟုထီၣ်ဝဲဒၣ်အဖိမုၣ်တဂၤန့ၣ်န့ၣ်, ဟီၣ်ကိးပသူညါ ဧၢ န့ၣ်, ကိးပသူညါကၢ်တံၢ်နၤ. မ့မ့ၢ်လၢအဝဲသထ့ကစၢ်ဒုး တူၢ်ဝဲတန့ၢ်လၢၤဘၣ်, တၢ်ကၢထီၣ်ခံ တၢ်ဟဲက့ၤဝံၤလီၤ. တၢ်ဟဲက့ၤဝဲဒၣ်လၢဟံၣ်န့ၣ် မ့မ့ၢ်ဒၣ်လၢအဖိ သထ့အဖိမုၣ်ဒီးအမါန့ၣ်, ဒီးသထ့အဖိမုၣ်လၢအဒၢအပူလူကူတဖျၢၣ်န့ၣ်န့ၣ်, တၢ်အိၣ်ဝဲဒၣ်ဆ့ၣ်နီၤအိၣ်ဝဲဒၣ်ဝဲဒၣ်ဖဲဖိၣ်ဃဲအသံလီၢ်ခီၣ်ထံးဖဲန့ၣ်န့ၣ် တၢ်တဲဝဲ, ဒီးတၢ်တဲဝဲတၢ်လၢပျၢၤတယုၢ်န့ၣ် အကတၢၢ်ဝဲဖဲန့ၣ်လီၤ. ဒီးကၠီတဂၤန့ၣ် အဝဲတဲယၤတၢ်လၢပျၢၤတယုၢ်နာ်က့မၤသး အဝဲတဲယၤ တဲယၤတၢ်လၢပျၢၤတယုၢ် အဝဲတၢ်လဲၤခိၣ်ခိၣ်ခံခံ ခိၣ်ခိၣ်ခံခံ ဆိကမိၣ်ယတတဲယဲၢ်ဘၣ် တၢ်လၢပျၢၤတယုၢ်, ဘၣ်ဆၣ်နာ်က့ဒီး တုၤမ့ၢ်ယကနၣ်က့ၤဒၣ်ထံထံယဲၢ်ဒီး တၢ်လၢပျၢၤတယုၢ်ဒီး မုာ်ယဲၢ်လီၤမး လၢယသးပူၤ, အဃိန့ၣ်ဒီးယတဲစၢၤဝဲဒၣ်ဒီပုၢ်ဒီဝဲၢ်လၢတနံၤညါလၢတၢ်လၢပျၢၤတယုၢ်လီၤ. ဒီးခဲခဲမဟါကၢန့ၣ်န့ၣ် ယကတဲက့ၤဝဲဒၣ်မိၤဆိဒ့ၣ်လါနၤ, ခဲမဟါဒုးမိၤဆိဒ့ၣ်လါကလီၤလီၤ. ခဲမဟါကၢန့ၣ် မိၤဆိဒ့ၣ်လါလီၤလီၤနီၤ ဒီပုၢ်ဝဲၢ်နီၤ. တၢ်နံၤညါဟီဒီး အဝဲ တၢ်တဂီၤညါဟီဒီး ကဲဝဲဒၣ်ကၠီတဂၤန့ၣ် တဲယၤဖးယံာ်လံတၢ်လၢပျၢၤတယုၢ် ဆိကမိၣ်သးလၢ ယကတဲ မ့ၢ်ယတဲ ယကတဲမ့ၢ်ယတတဲဘၣ်လဲၣ် တၢ်လၢပျၢၤတယုၢ်ဒီး လဲၤသးခိၣ်ခိၣ်ခံခံ, အဃိန့ၣ်ဒီး ယကနၣ်ဒီး တၢ်လၢပျၢၤလဲၤလဲၤလီၤဒီး အဃိန့ၣ်ဒီး ယကတဲယဲၢ်လီၤနၤ. အဃိန့ၣ်ဒီး တၢ်နံၤညါယတဲစၢၤဝဲဒီပုၢ်ဒီဝဲၢ်လၢ ယတဲဆိပာ်စၢၤဒီပုၢ်ဒီဝဲၢ်လၢ တၢ်လၢပျၢၤဖိဖုၣ်ဖုၣ်ဖိတယုၢ်အံၤလီၤနီၤ. တၢ်ဘျုးတၢ်ဖှိၣ်ကိးဒံနီၢ်ဂၤဒဲးနီၤ.